ပကွဲမုာ်ဘၣ်ကမျၢၢ်သ့ၣ်တဖၣ်လၢ ပကဟဲဒီးဟံးန့ၢ်အလီၢ်လၢတၢ်ကိးပူၤမး, အိၣ်တစိၢ်ဖိပကစးထီၣ်လီၤ. အဃိသတးန့ၣ် ပကွဲမုာ်ဘၣ်ကမျၢၢ်ကိးဂၤဒဲးလၢပကဟဲနုာ်လီၤဆူသရိာ်ပူၤ လၢတၢ်ဟံးန့ၢ်တၢ်လီၢ်, ဒီးအိၣ်တစိၢ်ဖိဒီးပကစးထီၣ်လီၤ. ပကမၤပှဲၤဆိလၢတၢ်မဲာ်ညါ. ကဲ, တၢ်ဆၢကတီၢ်ဘၣ်လံ, အဃိသတးန့ၣ်ဒီး ပကလဲၤဆူတၢ်ဒ့တၢ်ဖျီအတၢ်ရဲၣ်တၢ်ကျဲၤန့ၣ်လီၤ. တနံၤညါအံၤပသးခု စံးဘျုးကစၢ်ယွၤဒိၣ်မး လၢကစၢ်ဟ့ၣ်ပဝဲသ့ၣ်တဖၣ်တၢ်ဆၢကတီၢ်တၢ်ခွဲးတၢ်ယာ် ဒီးပအိၣ်ဒီးပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤ လၢတနံၤညါအံၤဒိးတ့ဒိးဖျိးအသးအဃိဒီး ထံၣ်ဘၣ်လၢတလးမူးပိာ်ခွါ တလးမူးပိာ်မုၣ်သ့ၣ်တဖၣ်ဒုးဟဲတုၤလံ. အဃိသတးန့ၣ်ဒီး အဆိကတၢၢ် ဖဲလၢပနၢ်ဟူဘၣ်တၢ်ဒ့ လၢဖံဖံ အဝဲဒၣ်ကဒ့ထီၣ်အဆၢကတီၢ်န့ၣ်ဒီး တလးမူးပိာ်ခွါဒီးအတံၤသကိးသ့ၣ်တဖၣ် ကဟဲထီၣ်ဒီး ဟံးန့ၢ်ဘၣ်အလီၢ်လၢတၢ်ဒ့တၢ်ဖျီအလီၢ်အံၤ မ့ၢ်ပတၢ်ကွဲမုာ် ဒီးတဘျီဃီန့ၣ် ဘိးဘၣ်သ့ၣ်ညါ လၢတလးမူးပိာ်ခွါဒီးအတံၤသကိးသ့ၣ်တဖၣ် ကဟဲထီၣ်ဒီးဟံးန့ၢ်အလီၢ်ဖဲလၢတၢ်ဒ့သီၣ်ထီၣ်အဆၢကတီၢ်န့ၣ်လီၤ. တလးမူးပိာ်မုၣ်ဒီးတံၤသကိးသ့ၣ်တဖၣ်စ့ၢ်ကီးန့ၣ် ဟဲတုၤလံ. အဃိန့ၣ်ဒီး အခဲအံၤန့ၣ် ဖဲလၢတၢ်ဒ့သိးဒီးအဆၢကတီၢ် တလးမူးပိာ်မုၣ်ဒီးတံၤသကိးသ့ၣ်တဖၣ် ကဟဲထီၣ်ဒီးနုာ်လီၤဆူ တၢ်တ့တၢ်ဖျီအမုာ်အပူၤန့ၣ်ဒီး ဖဲန့ၣ်အခါပဝဲ ယွၤအပှၤဂီၢ်မုၢ်လၢအမ့ၢ်ကမျၢၢ်ကိးဂၤဒဲး ပကဂဲၤဆၢထၢၣ်ဒီးတဂၢၢ်ဘၣ် တလးမူးပိာ်မုၣ်ဒီးတံၤသကိးသ့ၣ်တဖၣ် အတၢ်ဟဲနုာ်လီၤဆူ တၢ်တ့တၢ်ဖျီအမုာ်အပူၤအံၤန့ၣ်တက့ၢ်. မ့ၢ်မတၤကဟ့ၣ်လီၤတလးမူးပိာ်မုၣ် လၢတၢ်တ့တၢ်ဖျီတဘျီအံၤအဂီၢ်လဲၣ်. တၢ်ဘျုးဒိၣ်မးန့ၣ်လီၤ. တလးမူးပိာ်ခွါ ကလဲၤဒီးဟံးစုကွၢ်မဲ ပပှၤလၢအဆှၢထီၣ်တလးမူးပိာ်မုၣ် ဒီးကဟဲက့ၤကိးထီၣ်ဆူတၢ်ဖီခိၣ်အံၤန့ၣ်တက့ၢ်. ယကဖးထီၣ် ကစၢ်ယွၤအကလုၢ်ကထါတတီၤမ့ၢ်ဝံၤဒီး ပဝဲၢ်မုၢ်သရၣ်မုၣ်စၢ်လါမုၢ် ကဘါထုကဖၣ် ကွဲမုာ်ကစၢ်ယွၤလၢတၢ်ထုကဖၣ်အိၣ်ထီၣ် မ့ၢ်ဝံၤဒီးပဝဲကိးဂၤဒဲး ပကသးဝံၣ်ဆီၣ်ထွဲလၢ ဟဲလီၤကစၢ်ယွၤအအိၣ်ထဲတဆၢ မ့ၢ်ဝံၤမးဒီး ပကဆ့ၣ်နီၤသကိးန့ၣ်တက့ၢ်. ဒီးခဲကနံၣ်အံၤ တၢ်နာ်, တၢ်မုၢ်လၢ်, တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. သရၣ်မုၣ်စၢ်လါမုၢ် ဃ့ဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပပၢ်စီဆှံသးဘိယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤနဘျုးနဖှိၣ်ဒိၣ်မးန့ၣ်လီၤ. နကတဲာ်ကတီၤတၢ်ဆိၣ်ဂ့ၤ, နကတဲာ်ကတီၤတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, ခီဖျိလၢ မုၢ်တမုၢ်အံၤ ဖိမုၣ်ဖိခွါခံဂၤအတၢ်တ့တၢ်ဖျီတၢ်ရဲၣ်တၢ်ကျဲၤဒ်သိးအံၤ, ဒ်ပအိၣ်ဒီးတၢ်သ့ၣ်ဆၢဖးကတီၢ်အသိး, ဘါထုကဖၣ်တ့ၢ်လၢကစၢ်သးဘိယွၤ, ဒီးကစၢ်သးဘိယွၤကတဲာ်ကတီၤ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢမုၢ်ဂီၤနၣ်ရံၣ်အံၤန့ၣ်ဒီး တုၤဃီၤဝဲဒၣ်လံအဃိဒီးစံးဘျုးကစၢ်ယွၤဒိၣ်မးလီၤ. ဆၢကတီၢ်ဒီနၣ်ရံၣ်ခဲအံၤန့ၣ် ပဃ့ကညးလၢကစၢ်သးဘိယွၤ ကအိၣ်ဒီးပှၤ, ကစၢ်သးဘိယွၤကဆိၣ်ဂ့ၤက့ၤ ပမုၢ်တမုၢ်အံၤ တၢ်ရဲၣ်တၢ်ကျဲၤတဖၣ် ကလဲၤအသးလၢအဂ့ၤအဂီၢ် ဘၣ်ဘျီးဘၣ်ဒါဘၣ်လီၤဘၣ်စး, ပခိၣ်ပနၢ် ပသရၣ်သမါ ပသရၣ်ဒိၣ်သ့ၣ်တဖၣ် လၢအိၣ်ဒီးမူဒါတဂၤဘၣ်တဂၤ န့ၣ်န့ၣ်ဒီးကဒိးန့ၢ်ဘၣ်ဝဲဒၣ် သးမုၢ်စီဆှံအစိကမီၤ ဟဲခီဖျိလၢကစၢ်သးဘိယွၤအအိၣ်, ဒီးတၢ်စံးတၢ်ကတိၤတဖၣ် ကလဲၤအသးလၢအဂ့ၤအဂီၢ် ဘၣ်ဘျီးဘၣ်ဒါဘၣ်လီၤဘၣ်စး, ပှၤပၢၤလီၢ်ဆ့ၣ်နီၤအတၢ်စံးတၢ်ကတိၤတဖၣ်စ့ၢ်ကီး ကလဲၤအသးလၢအဂ့ၤအဂီၢ်, ဒီးဒ်န့ၣ်အသိး တၢ်ဒ့တၢ်အူတၢ်သူၣ်ဝံၣ်သးဆၢ, တၢ်ဆၢဂ့ၤဆၢဝါက့ၤတလးမူးပိာ်မုၣ်ပိာ်ခွါ တၢ်သးဝံၣ်တယုၢ်ဘၣ်တယုၢ် ကမ့ၢ်ဒၣ်လၢတၢ်ဘၣ်ကစၢ်သးဘိယွၤအသး, ဒီးတၢ်ထုကဖၣ်သကွံာ်ကညးဆၢဂ့ၤဆၢဝါစ့ၢ်ကီး ကမ့ၢ်တၢ်လၢတုၤထီၣ်ဘၣ်ဆူကစၢ်သးဘိယွၤအအိၣ်တက့ၢ်. ပှၤလၢဟဲဒီးမၤဃံမၤလၤမူးတမူးအံၤကိးဂၤဒဲး ကဒိးန့ၢ်ဘၣ်တၢ်သးမံသးမုာ်တၢ်သူၣ်ခုသးခုကသ့ဝဲအဂီၢ် ပလိၣ်ဘၣ်စ့ၢ်ကီး ပကဖးဒုးကနၢ်ဟူလိာ်သး လံာ်စီဆှံလၢအဘၣ်ထွဲဒီးတၢ်တ့တၢ်ဖျီန့ၣ်လီၤ. တၢ်န့ၢ်မါန့ၢ်ဝၣ်လုၢ်လၢ် မ့ၢ်တၢ်ယံာ်တ့ၢ်လံလီၤ. လၢအ့ဒ့ၣ်အလီၢ်ဖဲ မိၢ်ဒိၣ်ပၢ်ဒိၣ်တချုးလီၤကမၣ်ဒံးဘၣ်န့ၣ်, ယွၤပာ်လီၤဝဲတၢ်န့ၢ်မါန့ၢ်ဝၣ်လုၢ်လၢ်အံၤလီၤ. ပတၢ်ဘူၣ်တၢ်ဘါအလုၢ်အလၢ် ဒုးသ့ၣ်နီၣ်ထီၣ်က့ၤပှၤလၢ ပမ့ၢ်ပှၤလၢ ပှၤလီၤကမၣ်တ့ၢ်တဖၣ်န့ၣ်လီၤ. မ့မ့ၢ်တၢ်န့ၢ်မါန့ၢ်ဝၣ်လုၢ်အလၢ် ဒုးသ့ၣ်နီၣ်ထီၣ်က့ၤပှၤ လၢပမ့ၢ်တ့ၢ်တဘျီပှၤလၢအတလီၤကမၣ်ဒံးဘၣ်, ဒီးမ့ၢ်လၢယွၤလၢလံာ်စီဆှံအပူၤ ပာ်ဖျါထီၣ်မူခိၣ်အတၢ်မူ အတၢ်မူဒ်တၢ်ပၢၤလၢအဒိအတဲာ်ဘၣ်ဃးဒီး ဖျီတၢ်မူသတးဒီး တၢ်န့ၢ်မါန့ၢ်ဝၣ်လုၢ်လၢ် ဒုးဆိကမိၣ်စ့ၢ်ကီးဘၣ်ဃးပှၤဒီး ဒုးမုၢ်လၢ်ပှၤလၢတၢ်မူဒ် တၢ်မုာ်တၢ်ပၢၢ်လၢပှၤဘါယွၤဖိကဒိးန့ၢ်ဘၣ်ဝဲ, ဒီးသူၣ်ဒီသးဖဲပလဲၤပူၤဟီၣ်ခိၣ်အံၤအလီၢ်ခံအဂ့ၢ်အကျိၤန့ၣ်လီၤ. မၤသးဒ်န့ၣ်ဒီး တၢ်တ့တၢ်ဖျီအလုၢ်အလၢ်အိၣ်မးဒီးအလၤကပီၤလီၤ. မ့ၢ်အကဲထီၣ်သီလၢယွၤအစုပူၤ, ဒီးဘၣ်တၢ်ပာ်အၢပာ်ကျၢၤဝဲလၢကစၢ်ယ့ၣ်ၡူးဒီးစီၤပီလူး ဒိလီၤခရံာ်လၢအတၢ်အိၣ်ဖှိၣ်အတၢ်ဘၣ်ဃးလိာ်အသးအစီဆှံန့ၣ် လၢတၢ်န့ၢ်မါန့ၢ်ဝၣ်အလုၢ်အလၢ်န့ၣ်လီၤ. တၢ်လၢကစၢ်မၤလိာ်ဝဲလၢတၢ်အံၤအဂ့ၢ်အကျိၤန့ၣ် မ်ပဒိကနၣ်သကိးတက့ၢ်. ဒီးယွၤစံးဝဲဒၣ်, မ်ပကတ့လီၤပှၤကညီ ဒ်ပဂီၢ်ဒၣ်ဝဲအသိးတက့ၢ်. ဒီးယွၤတ့လီၤပှၤကညီ ဒ်အဂီၢ်ဒၣ်ဝဲအသိး, တ့လီၤဝဲလၢယွၤအဂီၢ်လီၤ. မၤသးဒ်န့ၣ်ဒီး, တၢ်လၢပိာ်ခွါအံၤ ကဟးသဒၣ်အမိၢ်ပၢ်, ဒီးကဘျုးအသးဆူပိာ်မုၣ်အအိၣ်, ဒီးတၢ်လၢပှၤခံဂၤန့ၣ် ကကဲထီၣ်တသွံၣ်ဃီသညၣ်ဃီလီၤ. တၢ်လၢကစၢ်ခရံာ်မၤလိာ်ဝဲလၢတၢ်အံၤအဂ့ၢ်န့ၣ် မ်ပဒိကနၣ်သကိးတက့ၢ်. ပှၤလၢအတ့လီၤပှၤကညီလၢခီၣ်ထံးန့ၣ် တ့လီၤအီၤ ပိာ်ခွါတဂၤ, ဒီးပိာ်မုၣ်တဂၤ သုတဖးဘၣ်ဧါ. ဒီးစံးဝဲဒၣ်, အကုၢ်မ့ၢ်ဒ်န့ၣ်ဒီး, ပိာ်ခွါကဟးသဒၣ်အမိၢ်, ဒီးအပၢ်, ဒီးကဘျုးအသးလၢအမါ, ဒီးတၢ်လၢပှၤခံဂၤန့ၣ် ကကဲထီၣ်တသွံၣ်ဃီသညၣ်ဃီလီၤ. မၤသးဒ်န့ၣ်ဒီး, တမ့ၢ်လၢၤဘၣ်ပှၤခံဂၤဘၣ်, မ့ၢ်တသွံၣ်ဃီသညၣ်ဃီလီၤ. မ်ဒ်န့ၣ်ဒီးတၢ်လၢယွၤပာ်ဃုာ်ဝဲန့ၣ်, မ်ပှၤကညီတူသူဖှးတဂ့ၤ. မ်ကစၢ်အစိၤကလုၢ်ကထါတက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပသရၣ်ဒိၣ်နီၢ်မး လၢဒုးနၢ်ဟူပှၤ လံာ်စီဆှံလၢအဘၣ်ထွဲဒီးတၢ်တ့တၢ်ဖျီအံၤန့ၣ်လီၤ. ဒီးခဲအံၤန့ၣ် ပကလဲၤဆူတၢ်တ့တၢ်ဖျီအဆၢကတီၢ်န့ၣ်လီၤ. တနံၤညါအံၤ ပအိၣ်ဒီးပသရၣ်ဒိၣ် ပသရၣ်မုၣ်ဒိၣ်သ့ၣ်တဖၣ်လၢကမၤသကိးတၢ် လၢတၢ်တ့တၢ်ဖျီအကတီၢ်န့ၣ်လီၤ. ဒီးပှၤလၢကတီခိၣ်ရိၣ်မဲဒုးမ့ၢ်ဝဲဒၣ် ပှၤလၢကဖျီတၢ်ဒုးမ့ၢ်ဝဲဒၣ် ပတံၤသရၣ်ဒိၣ်ပ့လ့ၣ်ပှၤန့ၣ်လီၤ. အဃိသတးန့ၣ်ဒီး အခဲအံၤ တၢ်ဆၢကတီၢ်လၢအိၣ်လီၤတဲာ်သ့ၣ်တဖၣ် ပဟ့ၣ်လီၤအးလီၤက့ၤလၢလၢပှဲၤပှဲၤ လၢပတံၤသရၣ်ဒိၣ်လၢကဖျီတၢ်လၢအမ့ၢ်ဝဲဒၣ် ပတံၤသရၣ်ဒိၣ်ပ့လ့ၣ်ပှၤအစုပူၤ ဒီးပှၤလၢကမၤသကိးတၢ်ဒီးအီၤ သရၣ်ဒိၣ်သရၣ်မုၣ်ဒိၣ်သ့ၣ်တဖၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤ ပကဒိးတ့ဒိးဖျီ ဖိခွါ စီၤအဲၣ်ခိၣ်ဆၢ ဒီးပဖိမုၣ် နီၢ်အဲၣ်ဒါဖီန့ၣ်လီၤ. အဃိသတးဒီး လၢတၢ်တ့တၢ်ဖျီ ဘျီညါအံၤစ့ၢ်ကီး အဝဲန့ၣ် ယကဟံးန့ၢ်မူဒါလၢတၢ်ဒိးတ့ဒိးဖျီအဂီၢ်န့ၣ်လီၤ. ခဲအံၤပဖိခွါစီၤခိၣ်ဆၢ အဝဲပကမၢအအီၣ်ဒီးပဖိမုၣ်သ့ လၢကကွၢ်ဝဲအဂီၢ်လီၤ. အဃိသတးယကသံကွၢ် ပဖိခွါစီၤခိၣ်ဆၢဧၢ, ခဲအံၤနကဘၣ်အီၣ်ဒီး ပဖိမုၣ်အသ့လီၤ. နဘၣ်ကွၢ်အီၤလီၤတံၢ်လီၤဆဲးနီၤ. ခဲန့ၣ်မ့ၢ်ဧါတမ့ၢ်ဧါန့ၣ် နဘၣ်ကွၢ်အီၤ. ကကဲထီၣ်ဒ်ဒီး နီၢ်လ့အး, စီၤယၤကိာ်ဒီးနီၢ်လ့အး ခဲကဲထီၣ်တၢ်ကီတၢ်ခဲလၢနဂီၢ်သ့. အဃိသတးဒီးအီၣ်ဒီးအမဲာ်သကးတမံၤညါလီၤ. ကဲနကွၢ်ထံဆးဆးလီၤ. မ့ၢ်သရၣ်, ကဲမ့ၢ်လီၤတံၢ်လီၤဒီး, ကဲမ့ၢ်လီၤတံၢ်န့ၣ် ပကဖျီလီၤ, ပကဒုးဟ့ၣ်တၢ် ဆိန့ၣ် ယကသံကွၢ် ဖိခွါခံဂၤ, မ့မ့ၢ်ဒီးမ့ၢ်, မ့တမ့ၢ်ဒီးတမ့ၢ်နီၤ. ပဖိခွါ စီၤခိၣ်ဆၢဧၢ, ပှၤမုၣ်လၢပဖိမုၣ်နီၢ်အဲၣ်မူဒါလၢနဟံးဃာ်အစုထွဲတဂၤအံၤ, နကဒုးကဲထီၣ်အီၤလၢနမါ, ဒီး ဖဲဘၣ်အမုာ်မ့ၢ်ဂ့ၤ, ဖဲဘၣ်အဖှီၣ်မ့ၢ်ဂ့ၤ, အိၣ်ဆူၣ်အိၣ်ချ့မ့ၢ်ဂ့ၤ, အိၣ်ဆူၣ်အိၣ်ဆါမ့ၢ်ဂ့ၤ, နကအဲၣ်အီၤကွံအီၤ တိစၢၤမၤစၢၤအီၤ ကဟုကယာ်အီၤ, လုၢ်အီၣ်လုၢ်အီအီၤ တုၤလၢတၢ်သံမၤလီၤဖးနၤန့ၣ်ဧါ. မ့ၢ်. မ့ၢ်လီၤ. အဝဲ လၢပတုၤလၢတၢ်သံမၤလီၤဖးအီၤတစုန့ၣ် အဝဲဒၣ် ကအဲၣ်အီၤကွံအီၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပဖိမုၣ် နီၢ်အဲၣ်ဒါဖီဧၢ, ခဲအံၤ စီၤခိၣ်ဆၢလၢနဟံးဃာ်အစုထွဲတဂၤအံၤ, နကဒုးကဲထီၣ်လၢနဝၤ, ဆီၣ်လီၤနသးလၢဖီလာ်, ဖဲဘၣ်အမုာ်မ့ၢ်ဂ့ၤ, ဖဲဘၣ်အဖှီၣ်မ့ၢ်ဂ့ၤ, အိၣ်ဆူၣ်အိၣ်ချ့မ့ၢ်ဂ့ၤ, အိၣ်ဆူၣ်အိၣ်ဆါမ့ၢ်ဂ့ၤ, နက အံးကွံာ်ကွၢ်ကွံာ်အီၤ တိစၢၤမၤစၢၤအီၤ ကဟုကယာ်အီၤ, တုၤလၢတၢ်သံမၤလီၤဖးနၤန့ၣ်ဧါ. မ့ၢ်. မ့ၢ်. မ့ၢ်တဖျၢၣ်အံၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢအဝဲဆံးအါဂီၢ်လီၤ. အဃိသတးဒီး ဒ်အဝဲသ့ၣ်တဖၣ် ပၢၤလီၤအီလီၤမ့ၢ်တဖျၢၣ်အံၤန့ၣ်, မ့ၢ်တဖျၢၣ်အံၤကဆှၢအီၤပတုၤလၢတၢ်လၢတၢ်ပှဲၤတစုန့ၣ်, ပမုၢ်လၢ်စ့ၢ်ကီး, ဒီးပသးခုဒိၣ်မးလၢအဝဲသ့ၣ်တဖၣ် ပၢၤလီၤအီလီၤအသးလၢမ့ၢ်တဖျၢၣ်အံၤအဃိလီၤ. ဒ်န့ၣ်အသိး ယကဃ့အဝဲသ့ၣ်တဖၣ် တၢ်အၢၣ်လီၤအီလီၤလီၤ. ယၤစီၤခိၣ်ဆၢ, ယၤစီၤခိၣ်ဆၢ, ယအၢၣ်လီၤယသးလၢ, ယအၢၣ်လီၤယသးလၢ နီၢ်အဲၣ်ဒါဖီလၢယဟံးဃာ်အစုထွဲတဂၤအံၤ, နီၢ်အဲၣ်ဒါဖီလၢယဟံးဃာ်အစုထွဲတဂၤအံၤ, ယကဒုးကဲထီၣ်အီၤလၢယမါ, ယကဒုးကဲထီၣ်အီၤလၢယမါ, ဖဲဘၣ်အမုာ်မ့ၢ်ဂ့ၤ, ဖဲဘၣ်အမုာ်မ့ၢ်ဂ့ၤ, ဖဲဘၣ်အဖှီၣ်မ့ၢ်ဂ့ၤ, ဖဲဘၣ်အဖှီၣ်မ့ၢ်ဂ့ၤ, အိၣ်ဆူၣ်အိၣ်ချ့မ့ၢ်ဂ့ၤ, အိၣ်ဆူၣ်အိၣ်ချ့မ့ၢ်ဂ့ၤ, အိၣ်ဆူၣ်အိၣ်ဆါမ့ၢ်ဂ့ၤ, အိၣ်ဆူၣ်အိၣ်ဆါမ့ၢ်ဂ့ၤ, တိစၢၤမၤစၢၤအီၤ, တိစၢၤမၤစၢၤအီၤ, ကဟုကယာ်အီၤ, ကဟုကယာ်အီၤ, အံးက့ၤကွၢ်က့ၤအီၤ, အံးက့ၤကွၢ်က့ၤအီၤ, လုၢ်အီၣ်လုၢ်အီအီၤ, လုၢ်အီၣ်လုၢ်အီအီၤ, တုၤလၢ တုၤလၢ တၢ်သံ, တၢ်သံ မၤလီၤဖးပှၤန့ၣ်လီၤ. မၤလီၤဖးပှၤန့ၣ်လီၤ. ယၤ နီၢ်အဲၣ်ဒါဖီ, ယၤနီၢ်အဲၣ်ဒါဖီ, ယအၢၣ်လီၤယသးလၢ, ယအၢၣ်လီၤယသးလၢ, စီၤဃုာ်ဆၢလၢယဟံးဃာ်အစုထွဲတဂၤအံၤ, စီၤဃုာ်ဆၢလၢယဟံးဃာ်အစုထွဲတဂၤအံၤ, ဖဲယကဒုးကဲထီၣ်လၢယဝၤ, ယကဒုးကဲထီၣ်လၢယဝၤ, ဆီၣ်လီၤယသးလၢအဖီလာ်, ဆီၣ်လီၤသးလၢအဖီလာ်, ဖဲဘၣ်အမုာ်မ့ၢ်ဂ့ၤ, ဖဲဘၣ်အမုာ်မ့ၢ်ဂ့ၤ, ဖဲဘၣ်အဖှီၣ်မ့ၢ်ဂ့ၤ, ဖဲဘၣ်အဖှီၣ်မ့ၢ်ဂ့ၤ, ကဟုကယာ်အီၤ, ကဟုကယာ်အီၤ, တိစၢၤမၤစၢၤအီၤ, တိစၢၤမၤစၢၤအီၤ, အံးက့ၤကွၢ်က့ၤအီၤ, အံးက့ၤကွၢ်က့ၤအီၤ, တုၤလၢ, တုၤလၢ, တၢ်သံ, တုၤလၢတၢ်သံ, မၤလီၤဖးပှၤန့ၣ်လီၤ. မၤလီၤဖးပှၤန့ၣ်လီၤ. အဝဲမ့ၢ်ဝဲဒၣ် အဝဲသ့ၣ်ခံဂၤအတၢ်အၢၣ်လီၤအီလီၤ. ဒီးပယီၤဖိအတၢ်ကတိၤတဲဝဲဒၣ်, ကတိသစ္စာတည်သောခဝဲ, ပေါ်ဆန်လင်းနဲ့ ဩဇာတက်၍ နွယ်မြတ်သစ်ပင် ဆေးဘက်ဝင်တယ်. အဃိသတး တၢ်အၢၣ်လီၤအီလီၤန့ၣ်မ့ၢ်တၢ်လၢအကါဒိၣ်, ပမ့ၢ်တမၤလၢပှဲၤပတၢ်အၢၣ်လီၤအီလီၤန့ၣ် ကဲထီၣ်တၢ်ကီတၢ်ခဲ. ပမ့ၢ်မၤလၢပှဲၤပတၢ်အၢၣ်လီၤအီလီၤန့ၣ် နီၣ်ဧိၤမ့ၢ်ဧိၤဒီးကဲထီၣ်ကသံၣ်ကသီလၢပဂီၢ်လီၤ. အဃိသတးဒီး ဒ်ဖိမုၣ်ဖိခွါခံဂၤ လၢအဝဲသ့ၣ်တဖၣ်အိၣ်ဒီးတၢ်အၢၣ်လီၤအီလီၤအသိးန့ၣ်, တဘျီညါအံၤစ့ၢ်ကီး လၢအတၢ်အၢၣ်လီၤအီလီၤတကးဒံးဘၣ်, လၢအဝဲသ့ၣ်တဖၣ်အတၢ်အၢၣ်လီၤအီလီၤလီၢ်ခံ တၢ်အဲၣ်အပနီၣ် လၢအမ့ၢ်ဝဲဒၣ် ပသံၣ်ထူဖိစ့ၢ်ကီးအိၣ်ဝဲဒၣ်န့ၣ်လီၤ. ခဲအံၤပှၤလၢအကတဲန့ၢ်ပှၤပသံၣ်ထူအဂ့ၢ်န့ၣ် မ့ၢ်ဝဲဒၣ်ပသရၣ်မုၣ်ဒိၣ်ဆဲန့ၣ်လီၤ. ဂီၤဒီးဆၢကတီၢ်နၣ်ရံၣ်အံၤ, ဖိမုၣ်ဖိခွါခံဂၤ, သုမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်အသိးအဃိန့ၣ်, သုဘၣ်သ့ၣ်ညါလီၤသုသးလၢသုမ့ၢ်ယွၤဖိယွၤလံၤ, ယွၤဖိယွၤလံၤဒီး, ဒီးမ့ၢ်စဲဃဲၤ, ပှၤစီဆှံ, ဒီးမ့ၢ်စဲဃဲၤ, ပအိၣ်ဒီးပပၢ်ကစၢ်ယွၤလၢအတ့လီၤပှၤ ဒီးပမ့ၢ်တၢ်လုၢ်ဒိၣ်ပှ့ၤဒိၣ်. အဃိဒီး, တဂီၤညါအံၤဒီးန့ၣ် လၢတၢ်လုၢ်လီၢ်စီဆှံ, ဒ်ကစၢ်ယွၤအတၢ်တိာ်ပာ်အသိး လၢဟ့ၣ်ဒံးတၢ်သးလီၤ, ဒိးတ့ဒိးဖျီ စီၤအၤဒၣ်နီၣ်အံၤအသိး တဂီၤညါအံၤန့ၣ်, လၢသုမ့ၢ်ပှၤစူၢ်က့ၤနာ်က့ၤတၢ်နီၢ်နီၢ်အဃိဒီး, လၢတၢ်လုၢ်လီၢ်စီဆှံန့ၣ် လၢယွၤဒီးပှၤကညီအမဲာ်ညါ, လၢပသရၣ်ဒိၣ်သ့ၣ်တဖၣ်လၢယွၤအခၢၣ်စးန့ၣ်, သုအၢၣ်လီၤအီလီၤသုသး လၢသုကအဲၣ်လိာ်ကွံလိာ်သုသး, သုကတီလိာ်သုသး, သုကကဟုကယာ်လိာ်သုသး, တုၤလၢတၢ်လၢတၢ်ပှဲၤ လၢယွၤဒီးပှၤကညီအမဲာ်ညါ, သုအၢၣ်လီၤလၢသုထးခိၣ်, ဒီးယနာ်လၢကမ့ၢ်လၢသုသးစ့ၢ်ကီး, ဒီးဆၢကတီၢ်နၣ်ရံၣ်အံၤလၢ တၢ်ပနီၣ်လၢအမ့ၢ်ပသံၣ်ထူအံၤအဃိသတးဒီး, တၢ်အံၤန့ၣ်မ့ၢ်တၢ်ဟဲလၢယွၤ, အဃိန့ၣ် အဝဲအံၤဒုန့ၣ် မ့ၢ်စဲဃဲၤတၢ်ပနီၣ်လၢအကါဒိၣ် လၢပပာ်စီဆှံ, ဒီးအးလီၤလၢကစၢ်ယွၤအစုပူၤအဃိဒီး, လၢသုတၢ်အၢၣ်လီၤအီလီၤအတၢ်ပနီၣ်ဖးဒိၣ်တခါအံၤစ့ၢ်ကီး မ့ၢ်တၢ်လၢအကါဒိၣ်လၢ သုကပာ်လုၢ်ပာ်ပှ့ၤအီၤ, ဘၣ်မနုၤတဘျီဘျီန့ၣ် ပှၤသိးဒၣ် ပသံၣ်ဒံးဒီးပှၤမ့ၢ်ထံၣ်န့ၣ် ပှၤသ့ၣ်ညါပှၤဝဲန့ၣ် ပှၤဝဲန့ၣ် အတၢ်စၢဃာ်အိၣ်လံ လၢဘၣ်ထွဲလၢနီၢ်ဒီမါဝၤက့ၤစး, အဃိသတးဒီးတနီၤနီၤန့ၣ် ပှၤသဘျ့တနီၤနီၤဟးသိးဝဲဒၣ်ပသံၣ်ဒ်န့ၣ်ဒီး တပာ်လုၢ်ပာ်ပှ့ၤဘၣ်ဆၣ်ခဲအံၤန့ၣ် လၢယွၤဒီးပှၤကညီအမဲာ်ညါန့ၣ် သ့ၣ်ညါစဲဃဲၤလၢ ပသံၣ်ထူန့ၣ် အဆိကတၢၢ်မ့ၢ်တၢ်လုၢ်ဒိၣ်ပှ့ၤဒိၣ်နီၤ, ထူန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်, ပှၤအဲၣ်အီၤ ပှၤပာ်ကဲပှၤဒိၣ်မးန့ၣ်လီၤ. အဃိသတးဒီး ဆိကတၢၢ်တၢ်လၢယအဲၣ်ဒိးသုတၢ်အဲၣ်န့ၣ် မ့ၢ်တၢ်အဲၣ်လၢအလုၢ်ဒိၣ်ပှ့ၤဒိၣ် ဒီးဒ်ထူအံၤန့ၣ် ကပီၤဆှံအသိးန့ၣ် တၢ်အဲၣ်န့ၣ်စီဆှံ, တၢ်အဲၣ်န့ၣ်တမ့ၢ်တၢ်အဲၣ်ကဘျံးကဘျၣ်တၢ်လီတၢ်ဝ့ၤဘၣ်, တမ့ၢ်ဟဲလၢထဲလၢတၢ်မုာ်ဖံးမုာ်ညၣ်ဘၣ်. ယနာ်လၢဒ်တၢ်အဲၣ်အလုၢ်ဒိၣ်ပှ့ၤဒိၣ်, သုကွၢ်ဂီၤပသံၣ်ထူအံၤန့ၣ် ခဲကသုကအၢၣ်လီၤသုကဖျိးလီၤဒီး ကမ့ၢ်ဒၣ်ဝဲတၢ်စိကမီၤလၢကမၤတၢ်နီၢ်နီၢ်လၢ သုတၢ်အဲၣ်လၢအမ့ၢ်ယွၤအတၢ်အဲၣ်, ယွၤအတၢ်အဲၣ်လၢကဆီ, ယွၤအတၢ်အဲၣ်လၢတကဘျံးကဘျၣ်, ယွၤတၢ်အဲၣ်လၢ တီလိၤလၢအသးကံၢ်ပူၤ အသးညါပူၤဒၣ်လဲာ် တမၤကမၣ်တၢ်ဘၣ်. ဘၣ်မနုၤန့ၣ် နမ့ၢ်ကွၢ်ပိာ်မုၣ်တဂၤ ပိာ်ခွါတဂၤ နသးကတၢၢ်န့ၣ် အဝဲစ့ၢ်ကီးနမၤကမၣ်တၢ်လံ. အဃိဒီးသးညါပူၤဒၣ်လဲာ်န့ၣ် တမၤကမၣ်ဘၣ်န့ၣ် တၢ်တခါ အဝဲတၢ်အဲၣ်အပနီၣ်ဝဲဒ်န့ၣ် ပာ်သူၣ်ပာ်သး, တၢ်အဲၣ်တၢ်ကွံဝံသးစူၤတၢ်ဃဲဃဲမၤဂ့ၤတၢ်, လံာ်စီဆှံသုရူးဘၣ်ကဆၢဒီး ကစၢ်ယွၤအတၢ်အဲၣ်န့ၣ်ဒ်လဲၣ်. ဒီးအဃိန့ၣ် ပဝဲန့ၣ် ပမ့ၢ်ယွၤဖိယွၤလံၤအဃိဒီး ပနာ်ယွၤဒီး ပဒိးန့ၢ်ဘၣ်ခရံာ်အတၢ်အဲၣ်နီၤ. အဝဲန့ၣ်မ့ၢ်ခရံာ်အတၢ်အဲၣ်လၢ တူၢ်ဆါခီၣ်ဆါသး, ခရံာ်အတၢ်အဲၣ်လၢဘၣ်မနုၤလဲၣ်, အဝဲ ပကတဲလၢတကွၢ်ကပာ်ပှၤနီတဘျီဘၣ်. ခရံာ်အတၢ်အဲၣ်န့ၣ် ပနာ်က့ၤနာ်က့ၤတီဒီးပှၤအဃိသတးဒီး အဝဲအံၤန့ၣ် သုကအိၣ်ဒီးခရံာ်အတၢ်အဲၣ်ဒ်မ့ၢ်ထူမ့ၢ်တၢ်လုၢ်ဒိၣ်ပှ့ၤဒိၣ်. ဒ်န့ၣ်အသိးစ့ၢ်ကီး ပဝဲသ့ၣ်တဖၣ်အံၤန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ခရံာ်ဖိအသိးဒီးန့ၣ် မၤတဂၤဝၤတဂၤလီၤ. အဃိသတးဒီးန့ၣ် ပသ့ၣ်ညါစ့ၢ်ကီးလၢ ပသံးတခါအံၤန့ၣ် ဘၣ်တၢ်ဘှီအီၤန့ၣ်သုထံၣ်လီၤ. အဝဲအံၤန့ၣ် အိၣ်ကဝီၤကျိာ်ဖိနီၤ, အိၣ်ကဝီၤကျိာ်ဖိအဃိသတးဒီးန့ၣ် အဝဲအံၤန့ၣ်ပာ်ဖျါထီၣ် သုကတီလီၤသုသး တုၤလၢတၢ်သံထုးဖးတစု ပနီၤ, တၢ်သံထုးဖးတစု. အဃိသတးန့ၣ် တၢ်အံၤသ့ၣ်တဖၣ်အံၤလၢသုတမ့ၢ်တၢ်မၤတရီတပါကစၢ်ယွၤတဂ့ၤ. မုၢ်မဆါတနံၤညါအံၤန့ၣ် ပထံၣ်ဘၣ်စ့ၢ်ကီးလၢ ဘၣ်ဖျီက့ၤအသီတဂၤအသီတဂၤဒ်န့ၣ်ပနီၤ, မ့ၢ်တၢ်မၤတရီတပါကစၢ်ယွၤဒိၣ်မးအဃိဒီး အဝဲအံၤမ့ၢ်စ့ၢ်ကီးလၢ ပသံးထူဝဲန့ၣ် ကဝီၤကျိာ်ဖိ တုၤလၢအကတၢၢ်ကတီၢ်သးတုၤလၢအကတၢၢ်တစုပနီၤ. အဝဲန့ၣ်တၢ်ပနီၣ်န့ၣ် သုမ့ၢ်ထံၣ်ဒီး ကမ့ၢ်ဒၣ်ဝဲတၢ်စိတၢ်ကမီၤကမၤတၢ်လၢသးကံၢ်ပူၤ, တဘျီဘျီတၢ်လ့ပစီကဘၣ်သု, တဘျီဘျီန့ၣ် ဒ်ပှၤဟီၣ်ခိၣ်ဖိအသိးအဃိသတးဒီးန့ၣ် လၢကစၢ်ခရံာ်အမံၤအဃိသတး ပသံးထူအံၤန့ၣ် ကမ့ၢ်ဒၣ်ဝဲ တၢ်ပနီၣ်လၢအဟ့ၣ်သု တၢ်စိတၢ်ကမီၤလၢသုကအိၣ်မူလၢထီၣ်ပှဲၤထီၣ်အဂီၢ်န့ၣ်တက့ၢ်. ဒီးအကတၢၢ်တခါန့ၣ်ဒီးသ့ၣ်ညါလီၤ. ပသံးဝဲဒ်န့ၣ် အိၣ်ဖဲလဲၣ်ဖဲလဲၣ် နလဲၤတ့ၢ်လီၤလၢကပံာ်ကျါမနုၤ ပသံးဝဲန့ၣ် နလဲၤဖီၣ်လီၤက့ၤန့ၣ် ကဆီတမ့ၢ်ဧါ, အလွဲၢ်တဟးဂီၤဘၣ်. အဃိသတးန့ၣ် သုတၢ်အိၣ်မူန့ၣ် သုကဘၣ်လဲၤခီဖျိတၢ်အါမးန့ၣ်လီၤ. ဘၣ်ဆၣ်လၢ သုမ့ၢ်ပှၤစူၢ်က့ၤနာ်က့ၤတၢ်, သုတၢ်အဲၣ်လၢမ့ၢ်ခရံာ်အတၢ်အဲၣ်အဃိသတးဒီးန့ၣ် ဖဲလဲၣ်ဖဲလဲၣ်တၢ်မနုၤမးန့ၣ်ဘၣ်မလဲၣ်, မၤဟးဂီၤသုထုးဖးသုတန့ၢ်. အိၣ်ဒီး အဃိသတးဒီးန့ၣ် ပသံးဝဲန့ၣ်ဒီး မ့ၢ်စ့ၢ်ကီးတၢ်လုၢ်ဒိၣ်ပှ့ၤဒိၣ်နီၢ်ကီၢ် လၢတၢ်ပနီၣ်ဖးဒိၣ်လၢ သုဝဲခံဂၤ သုတၢ်အဲၣ်လိာ်ကွံလိာ်သုသး, ဒီးသုတၢ်သးတီလိာ်သုသး, ဒီးသုတၢ်ကမူဒ်ကစၢ်ယွၤပာ်ဃုာ်သုအသိး, ဒ်ယွၤအတၢ်သိၣ်တၢ်သီလၢပှၤဖးအီၤသ့ၣ်တဖၣ် သုကဒိကနၣ်, ဒီးမူထွဲအသိးန့ၣ် သုကမူထွဲမၤထွဲန့ၣ် အဝဲအံၤန့ၣ်မ့ၢ်တၢ်ပနီၣ်ဖးဒိၣ်, မ့ၢ်တၢ်လၢအကါဒိၣ်လီၤပနီၣ်. နာ်က့န့ၣ် မုၢ်မဆါတနံၤညါန့ၣ် ပှၤတသ့ပာ်ကဲစ့ၢ်ကီး, ယသ့ၣ်နီၣ်လၢ Doctor Clifford ကၠီၣ်ထ့ အဝဲလဲၤမၤလိတၢ်လၢထံဂၤကီၢ်ဂၤဒီး အဝဲသ့ၣ်အီၤန့ၣ် ထီၣ်သကိးကၠိလၢကိၣ်လၤဝါမုၣ်ဒီး, ဒီးကိၣ်လၤဝါမုၣ်ဒီး ဆၣ်နာ်က့န့ၣ် နးဂီၤလီၤပနီၣ်, အဲၣ်ဒိးဝဲပျီၣ်ပါလၢသရၣ်, ဒီးသရၣ်တဲအီၤလၢ ယၤန့ၣ်ယဟံၣ်ဖိဃီဖိအိၣ်လံ, ပျးဝဲလၢပသံးထူဘၣ်, ပသံးထူ, တဲအၢ ပသံးထူန့ၣ် ပာ်ပာ်စၢၤအိၣ်ဘၣ်ပသံးလီၤ, ခဲအံၤန့ၣ် နမါအိၣ်ဒၣ်လၢဖဲန့ၣ်လီၤဒ်စး, အဃိသတးဒီးန့ၣ် တၢ်သ့ၣ်တဖၣ်အံၤအါမးပနီၣ်, အဝဲအံၤန့ၣ် ကမ့ၢ်ဒၣ်ဝဲ တၢ်မ့ၢ်တၢ်တီနီၢ်နီၢ်လၢ သုအိၣ်ဖဲလဲၣ်ဖဲလဲၣ်န့ၣ် တၢ်လ့ပစီကဟဲ, သုအိၣ်ဖဲလဲၣ်ဖဲလဲၣ်န့ၣ် သုခံဂၤအဘၢၣ်စၢၤ, ဘၣ်ဆၣ်ကွၢ်လီၤပသံးဖိအံၤ, ဒီးဃ့ဘါထုကဖၣ်ဒီး ကမ့ၢ်တၢ်လၢအဟ့ၣ်က့ၤသု တၢ်ဂံၢ်တၢ်ဘါ တၢ်စိတၢ်ကမီၤ တၢ်လၢတၢ်ပှဲၤ, သုခံဂၤအဘၢၣ်စၢၤ လၢတၢ်သူၣ်ခုသးခုလၢမုာ်မ့ၢ်ဂ့ၤ ဖှီၣ်မ့ၢ်ဂ့ၤဒီးဘၣ်မနုၤလဲၣ်, သုကပီၤဒ်ထူအသိးနီၤ, ဒီးလၢထီၣ်ပှဲၤထီၣ်လၢကစၢ်ခရံာ်အပူၤန့ၣ်တက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါဒီး ပာ်ဖျါထီၣ်ပသံးအံၤအတၢ်ပနီၣ် လၢသုဂီၢ်ကမ့ၢ်တၢ်လၢတၢ်ပှဲၤလီၤ. တၢ်ဘျုးလီၤ. ဒ်ပသံးထူ အိၣ်ဒီးအခီပညီ အသိးလၢပသရၣ်မုၣ်ဒိၣ်ပာ်ဖျါဝဲအသိးန့ၣ်, နာ်လၢဖိမုၣ်ဖိခွါ ဒိးန့ၢ်ဖံးဃာ် မူထွဲမၤထွဲ ကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ တုၤလၢတၢ်လၢတၢ်ပှဲၤတစုန့ၣ်လီၤ. ခဲအံၤ လီၤဆီဒၣ်တၢ် တၢ်လၢအအိၣ်ဒီးဖိခွါခဲလၢာ်န့ၣ် ဟ့ၣ်လီၤဝဲဆူပဖိမုၣ်လၢအမ့ၢ်အတၢ်ပနီၣ်လၢမ့ၢ်ပသံးထူစ့ၢ်ကီး, ပဖိမုၣ်ကတူၢ်လိာ်အီၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပဖိမုၣ်လၢတၢ်အိၣ်ဒီးခဲလၢာ်ခဲဆ့အသိးန့ၣ် ဟ့ၣ်လီၤအးလီၤဝဲဒၣ်လၢ ဖိခွါအစုပူၤအသိးန့ၣ်, တၢ်ပနီၣ်မ့ၢ်ဝဲဒၣ်ပသ့ၣ်ထူန့ၣ် က့ၤလီၤဝဲဒၣ်ဆူဖိခွါအစုပူၤန့ၣ်လီၤ. ဖိခွါစီၤခိၣ်ဆၢ ဒီးပဖိမုၣ် ဒီးဒါဖီ လၢအဝဲသ့ၣ်တဖၣ် အိၣ်ဒီးအတၢ်အၢၣ်လီၤအီလီၤလၢ ထးခိၣ်ဝံၤအလီၢ်ခံန့ၣ် အိၣ်ဒီးတၢ်အၢၣ်လီၤအီလီၤ တၢ်အဲၣ်တၢ်ပနီၣ် လၢပသ့ၣ်ထူဝံၤအဃိသတးဒီး သုဝဲခံဂၤလၢသုတၢ်ဒိးတ့ဒိးဖျီတဘျီညါအံၤန့ၣ် သုအၢၣ်လီၤသုသးလၢယွၤဒီးပှၤကညီအမဲာ်ညါအသိး ယဲဒၣ်စ့ၢ်ကီးဒ်မ့ၢ် ကစၢ်ယွၤအခ့အပှၤလၢကစၢ်ယွၤဟ့ၣ်ယၤမူဒါ, ဒ်န့ၣ်အသိးပပှၤကညီဘျၢထံခဝ့ၡၢၣ် ဟ့ၣ်ယၤတၢ်ခွဲးတၢ်ယာ်အသိးန့ၣ်, ယစံးလၢခဲအံၤသုဝဲခံဂၤ လၢပၢ်ကစၢ်, ဖိခွါကစၢ်, သးစီဆှံကစၢ်အမံၤပူၤန့ၣ် သုကဲထီၣ်လံလၢ နီၢ်ဒီမါဝၤလံန့ၣ်လီၤ. မ်ယွၤပာ်ဖှိၣ်တၢ်န့ၣ် ပှၤကညီအသုတထုးဖှီၣ်တဂ့ၤ. အၤမ့ၣ်. ဘါထုကဖၣ်. ပၢ်ယွၤဧၢ, ပစံးဘျုးနၤလီၤ. လီၤဆီဒၣ်တၢ်ဖိမုၣ်ဖိခွါခံဂၤ လၢတၢ်ဒိးတ့ဒိးဖျီအသးတဘျီညါန့ၣ် အိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲး လၢယွၤဒီးပှၤကညီအမဲာ်ညါ, ကတီလိာ်အသးတုၤလၢတၢ်လၢတၢ်ပှဲၤတစု, ဒီးကအဲၣ်လိာ်ကွံလိာ်အသးတုၤလၢတၢ်လၢတၢ်ပှဲၤတစုစ့ၢ်ကီးန့ၣ်လီၤ. အဃိသတးဒီးပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးပဖိခွါ ခဲအံၤစ့ၢ်ကီးကဲထီၣ်လံ အဟံၣ်ခိၣ်တဂၤလံ. ဒ်အမ့ၢ်ဟံၣ်ခိၣ်တဂၤအသိးန့ၣ်ဒီး ကဘၣ်သ့ၣ်ညါဟံၣ်ခိၣ်အမူဒါ, ဟံၣ်ခိၣ်အမူဒါန့ၣ် အဝဲဒၣ်ကဘၣ်မၤလိန့ၢ် ဒီးဃုသ့ၣ်ညါ ဒီးမၤလၢပှဲၤဝဲအဂီၢ် မ့ၢ်တၢ်လၢအကါဒိၣ်လီၤ. မ့ၢ်မၤလၢပှဲၤဟံၣ်ခိၣ်အမူဒါန့ၣ် ဟံၣ်ဖိဃီဖိသ့ၣ်တဖၣ် မါသ့ၣ်တဖၣ် ကပှဲၤဒီးတၢ်သူၣ်မံသးမုာ် တၢ်သူၣ်ခုသးခုစ့ၢ်ကီးလီၤ. အဃိသတးဒီးဟ့ၣ်ဘၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါ တၢ်အိၣ်ဆူၣ်အိၣ်ချ့တၢ်ဂံၢ်န့ၢ်ဘါ, ဒီးတၢ်ဖံးတၢ်မၤလၢဖံးဝဲမၤဝဲတိာ်ပာ်ဝဲခဲလၢာ်န့ၣ် ကဲထီၣ်လိၣ်ထီၣ်လၢကစၢ်အဘျုးအဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးပဖိမုၣ်စ့ၢ်ကီးလီၤ. ဟ့ၣ်ဘၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်န့ၢ်ဘါ ကူၣ်သ့ဖးဘၣ်တၢ်သ့ၣ်ညါ, တနံၤညါအံၤ အဝဲဒၣ်ကဲထီၣ်အံၤဟံၣ်ခိၣ်မုၣ်လံ. ဆူညါစ့ၢ်ကီး အဝဲဒၣ်ကဘၣ်မ့ၢ်ပှၤလၢအပၢၤဟံၣ်ပၢၤဃီလီၤ. ကစၢ်ယွၤဟ့ၣ်အီၤကူၣ်သ့ဖးဘၣ်တၢ်သ့ၣ်ညါ ဒ်ကစၢ်ယွၤအကလုၢ်ကထါသိၣ်လိပှၤအသိး, ပှၤမုၣ်လၢအကူၣ်တၢ်သ့န့ၣ် မၤထီၣ်အဟံၣ်, သုးကျဲၤတၢ်အဂ့ၤကတၢၢ်လၢဝၤဒီးဖိသ့ၣ်တစဲးသၢၣ်လၢကဟဲဝဲအဂီၢ်လီၤ. အဃိသတးဒီးပၢ်ယွၤဧၢ, ပတအဲၣ်ဒိးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပဖိမုၣ်တဂၤအံၤအဂီၢ်, လၢအတၢ်ပၢတၢ်ဆှၢဟံၣ်ဃီ, ဒီးကဲထီၣ်ယံၤတၢ်သူၣ်ခုသးခုလၢဝၤဒီးချံသးစၢသွဲၣ်လၢအကဟဲစ့ၢ်ကီး, ဒီးကမ့ၢ်ဟံၣ်လၢအဘၣ်ဆိၣ်ဂ့ၤ လၢကစၢ်ယွၤအတၢ်ပၢတၢ်ဆှၢ ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤစ့ၢ်ကီးန့ၣ်တက့ၢ်. ဆူညါစ့ၢ်ကီး အဝဲသ့ၣ်တဖၣ် ကမ့ၢ်ပှၤလၢအသူၣ်လီၤဟံၣ်လၢလၢၢ်ခိၣ် ဂၢၢ်ဝဲကျၢၤဝဲလီၤ. ပှၤလၢအသူၣ်လီၤဟံၣ်လၢလၢၢ်ခိၣ်ဂၢၢ်ဝဲကျၢၤဝဲန့ၣ်မ့ၢ်ဒၣ် ပှၤလၢအနၢ်ဟူယွၤအကလုၢ်ကထါဒီးတိၢ်နီၣ်ဖံးဃာ်ဝဲ, ဒီးမၤအသးဒ်ပှၤကူၣ်ဘၣ်ကူၣ်သ့အသိးန့ၣ်လီၤ. အဃိသတးဒီးကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ်တဖၣ်ခံဂၤ, ဒီးအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, တၢ်နၢ်ပၢၢ်လိာ်သး, ဒီးဒ်န့ၣ်အသိးလၢတၢ်ဒုးဒိၣ်ထီၣ်ဟံၣ်ဃီ လၢတၢ်ဘၣ်ယွၤအသးဒီးပှၤကညီအသး ပာ်ဒိၣ်ယွၤလၢအတၢ်အိၣ်မူအဂ့ၢ်, ဒီးကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်ဟံၣ်ဃီ ကိးဆၢကတီၢ်ဒဲးလၢအတၢ်အိၣ်မူအပူၤဆူညါစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ကစၢ်ယွၤကဆိၣ်ဂ့ၤဘၣ်ချံသးစၢသွဲၣ်, ဒီးကအိၣ်ထီၣ်ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဒိၣ်အါလၢကစၢ်အပူၤဆူညါကသ့အဂီၢ်, ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်လၢအလိၣ်အကြၢးဒီးအဝဲသ့ၣ်တဖၣ်ခဲလၢာ် ပကိးဒီးယၢၤတလၢာ်ဘၣ်, ကစၢ်ထံၣ်ကစၢ်သ့ၣ်ညါ, မၤလၢပှဲၤတၢ်လိၣ်သ့ၣ်တဖၣ်ခဲလၢာ်ဃုာ်ဒီးပတၢ်ဃ့တဘျီညါအံၤ, လၢနဖိအစၢ်ခရံာ်မံၤအဃိန့ၣ်တက့ၢ်. တၢ်အဲၣ်ပၢ်သးဘိစီဆှံယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ခဲအံၤပကအိၣ်ဒီးတၢ်ဆဲးလီၤမုၢ် လၢတၢ်ဆဲးလီၤမံၤအကတီၢ်န့ၣ်ဒီး ပအိၣ်ဒီးတၢ်သးဝံၣ်ခံယုၢ်န့ၣ်လီၤ. တၢ်သးဝံၣ်တၢတယုၢ် လၢကဘၣ်တၢ်သးဝံၣ်န့ၢ်ပှၤလၢပဖိမုၣ်နီၢ် Moon Angel 2 န့ၣ်လီၤ. ဒီးတၢ်သးဝံၣ်ခံယုၢ်တယုၢ် ကမ့ၢ်ဝဲဒၣ် ပဝဲၢ်သရၣ်စၣ်စံ ဒီးပပုၢ်ဒ့မုၣ်သ့ၣ်ခံဂၤ ကသးဝံၣ် duet တၢ်သးဝံၣ်တယုၢ်န့ၣ်လီၤ. ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ် တၢ်ဆိၣ်ဂ့ၤအါ ဟဲလၢပၢ်ယွၤ သ့ၣ်ညါနဲဒၣ် ကိးမုၢ်နံၤကိးမုၢ်နၤယွၤအဘျုး တၢ်လီၤစှၤဝဲလၢပဂီၢ် မ့ၢ်ယွၤအဘျုး အီၣ်ယွၤအဘျုး သ့ၣ်ညါစံးဘျုး တၢ်ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ် တၢ်ဆိၣ်ဂ့ၤအါ ဟဲလၢပၢ်ယွၤ သ့ၣ်ညါနဲဒၣ် ကိးမုၢ်နံၤကိးမုၢ်နၤယွၤအဘျုး တၢ်လီၤစှၤဝဲလၢပဂီၢ် မ့ၢ်ယွၤအဘျုး အီၣ်ယွၤအဘျုး သ့ၣ်ညါစံးဘျုး နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂ့ၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, တၢ်လုၢ်ကစၢ် ကဆိၣ်ဂ့ၤနၤ, နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂ့ၢ်ထံး, နမ့ၢ်သ့ၣ်ညါယွၤတၢ်ဘျုးကစၢ် ကဆိၣ်ဂ့ၤနၤ. တၢ်ဆိၣ်ဂ့ၤအါ ဟဲလၢပၢ်ယွၤ ပဒိးန့ၢ်ဘၣ်, တၢ်ဆိၣ်ဂ့ၤအါ ဟဲလၢပၢ်ယွၤ သ့ၣ်ညါနဲဒၣ် ပှၤအိၣ်သးလၢတလးမူပိာ်ခွါ စီၤဖီအ့ ဒီးပှၤအိၣ်သးလၢတလးမူပိာ်မုၣ် ပှၤမ့ၢ်ဝဲဒၣ် စီၤဝါဖိန့ၣ်လီၤ. မ့ၢ်ယွၤအဘျုး အီၣ်ယွၤအဘျုး သ့ၣ်ညါစံးဘျုး နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂ့ၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, တၢ်ဘျုးကစၢ် ကဆိၣ်ဂ့ၤနၤ, နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါ တၢ်အဂ့ၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ် ကဆိၣ်ဂ့ၤနၤ, နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂ့ၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ်, တၢ်ဘျုးကစၢ် ကဆိၣ်ဂ့ၤနၤ, နမ့ၢ်သ့ၣ်ညါယွၤမ့ၢ်တၢ်ဒိၣ်ကစၢ်, နမ့ၢ်သ့ၣ်ညါယွၤမ့ၢ်တၢ်အဂ့ၢ်ထံး, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ် ကဆိၣ်ဂ့ၤနၤ, နမ့ၢ်သ့ၣ်ညါယွၤမ့ၢ်တၢ်ဘျုးကစၢ် ကဆိၣ်ဂ့ၤနၤ. တၢ်ဘျုးဒိၣ်မးလီၤ. လူသားအားလုံးရဲ့ ဖခင်ကြီး အဒံကို ဖန်ဆင်းပေးရှင် သူ့အတွက် ထောက်မဖြစ်စေဖို့ ဧဝကို ဖန်ဆင်းခဲ့တယ်။ ဒီနေ့လည်း ပရိသတ်အလယ်မှာ ကြည်သူနှစ်ဦးရဲ့ ဘုရားရှေ့တော်မှာ လက်ထပ်ဖို့ ထိမ်းမြားမင်္ဂလာ အလိုတော်ပြည့်စုံ တို့သားလုံးအတွက် တို့သမီးကညာကို အနည်းလို့ ဆုပန်ပေးရှင် ကောင်းစားဖို့ တောင်းဆိုချင်မယ် ဆုံးသတ်တိုင်အောင် မင်းသိတိုင် ဒီနေ့လည်း ကော င်းကြီးမင်္ဂလာ ကျေးဇူးနှစ်ဦး တွဲခွဲဖလားချစေ ယနေ့မှစ နေ့စဉ်ဆက်တိုင် မင်္ဂလာရှိစေ သခင်ဘုရားနဲ့ အမြဲတမ်းလျှောက်လှမ်း သခင်ဘုရားနဲ့ အမြဲတမ်းတိုင်ပင် လို့သာယာပျော်ရွှင်လို့ ငြိမ်သက်ခြင်းနဲ့ ပြည့်ဝစေ သောကမရှိ ပြဿနာပူမရှိ လူတိုင်းအတွက် စံပြအိမ်ထောင် ကိုယ်တော်ကိုသာ အရာရာကို ဦးဆောင်စေပါ သတို့သားလုံးအတွက် သတို့သမီးကညာကို အနေလို့ ဆုပေးရှင် ကောင်းစားဖို့ တောင်းဆိုရွှေမဲ စုံတဲ့တိုင် မင်းတိုင် ယနေ့လည်း ကောင်းကြီးမင်္ဂလာ ကျေးဇူးနှစ်ဦး တွဲခွဲဖလားချစေ ယနေ့မှစ နေ့စဉ်ဆက်တိုင် မင်္ဂလာရှိစေ သခင်ဘုရားနဲ့ အမြဲတမ်းလျှောက်လှမ်း သခင်ဘုရားနဲ့ အမြဲတမ်းတိုင်ပင် လို့သာယာပျော်ရွှင်လို့ ငြိမ်သက်ခြင်းနဲ့ ပြည့်ဝစေ သောကမရှိ ပြဿနာပူမရှိ လူတိုင်းအတွက် စံပြအိမ်ထောင် ကိုယ်တော်ကိုသာ အရာရာကို ဦးဆောင်စေပါ သခင်ဘုရားနဲ့ အမြဲတမ်းလျှောက်လှမ်း သခင်ဘုရားနဲ့ အမြဲတမ်းတိုင်ပင် လို့သာယာပျော်ရွှင်လို့ ငြိမ်သက်ခြင်းနဲ့ ပြည့်ဝစေ သောကမရှိ ပြဿနာပူမရှိ လူတိုင်းအတွက် စံပြအိမ်ထောင် ကိုယ်တော်ကိုသာ အရာရာကို ဦးဆောင်စေပါ ကိုယ်တော်ကိုသာ အရာရာကို ဦးဆောင်စေပါ တဒ်လီၤ. ဒီးဟ့ၣ်ဂံၢ်ဟ့ၣ်ဘါဃုာ်တဘျီဃီန့ၣ်လီၤ. တၢ်ဘျုးတၢ်ဖှိၣ်လီၤ. ယဆိကမိၣ်မၤက့ၤအကီဒီး ယဟံးန့ၢ်တၢ်ရဲၣ်တၢ်ကျဲၤဝံၤဒီး ယဒိးကလဲၤယတၢ်အိၣ်က့ၤလံ. နာ်က့ဒီး မ့ၢ်ကတၢၢ်ဒိၣ်တဲယၤလၢနကဘၣ်ဟ့ၣ်လီၤက့ၤလံာ်အုၣ်သး လီၤဆီဒၣ်တၢ်လၢဖိမုၣ်ဖိခွါခံဂၤ လၢတၢ်တ့တၢ်ဖျီအဂီၢ်, ဒီးဟ့ၣ်ဂံၢ်ဟ့ၣ်ဘါစ့ၢ်ကီးတဆံးတက့ၢ်လီၤ. ပကွၢ်က့ၤလၢတၢ်အိၣ်တၢ်မုာ်ဆါတနံၤညါအံၤန့ၣ် ပလဲၤခီဖျိတၢ်အကလုာ်ကလုာ်သနာ်က့ဒီး လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ် ပာ်ဖှိၣ်က့ၤဝဲဒၣ်ဟံၣ်ဖိဃီဖိဒူၣ်ဖိထၢဖိ ဒီးတၢ်အိၣ်ဖှိၣ်ခံဖု လၢအဝဲသ့ၣ်ကမၤသကိးတၢ်, ဒီးဆီဒၣ်တၢ်ပစံးဘျုးစ့ၢ်ကီး ပဆီထံသီတၢ်အိၣ်ဖှိၣ် လၢဟ့ၣ်ခွဲးဟ့ၣ်ယာ် ဒီးဟ့ၣ်ပှၤ တၢ်လၢပကမၤလၤကပီၤဘၣ်က့ၤ ဖိမုၣ်ဖိခွါခံဂၤလၢတၢ်တ့တၢ်ဖျီတဘျီညါအံၤ, အဃိဒီးပစံးဘျုးဘၣ်က့ၤ ဆီထံသီအတၢ်အိၣ်ဖှိၣ်စ့ၢ်ကီးန့ၣ်လီၤ. ဒီးတၢ်လၢလံာ်အုၣ်သးတဘ့ၣ်အံၤန့ၣ် ပမ့ၢ်ကွၢ်န့ၣ် မ့ၢ်ဒၣ်သးခိဖိတက့လီၤ. လၢအပူၤကွံာ် လၢဝဲပစိၤပဆၢကတီၢ်န့ၣ် အိၣ်ဒၣ်လံာ်ကဘျံးဖိတကဘျံးလီၤ. ဘၣ်ဆၣ်ဒီးခဲအံၤန့ၣ် ခီဖျိလၢ တၢ်လဲၤထီၣ်လဲၤထီဒီးပှၤကညီဘျၢထံခရံာ်စၢၣ် အဝဲသ့ၣ်တဖၣ်ဒုးအိၣ်ထီၣ်ဝဲဒၣ်, ဒီးလံာ်တဘ့ၣ်န့ၣ် ပကွၢ်ဒီး မ့မ့ၢ်နာ်က့ ဒ်ကြၢးဒိးအိၣ်ဒီးတၢ်လၤကပီၤအသိး ဘၣ်ဆၣ်ဒီးဖဲန့ၣ် ပကွၢ်က့ၤတၢ်လၢလံာ်အုၣ်သးတဘ့ၣ်ဒီးပကန့ၢ်ဘၣ်န့ၣ် လၢာ်ဘူၣ်လၢာ်စ့ၤ, လၢာ်ဆၢလၢာ်ကတီၢ်, လၢာ်ကျိၣ်လၢာ်စ့ လၢာ်ဂံၢ်လၢာ်ဘါအါမး, ပကွၢ်က့ၤလီၤဆီဒၣ်တၢ်ဖိမုၣ်ဖိခွါခံဂၤန့ၣ် အဝဲသ့ၣ်အိၣ်တဂၤတပူၤလီၤ, တထံၣ်လီၤအသးဘၣ်. ခီဖျိလၢ တၢ်လဲၤထီၣ်လဲၤထီအဃိဒီး အဝဲသ့ၣ်ထံၣ်လီၤအသးလၢ line ပူၤ, ဒီးဘၣ်ဆၣ်ဒီးကဲထီၣ်ဟံၣ်ဖိဃီဖိဒ်သိးအံၤအဃိန့ၣ်ဒီး အဝဲန့ၣ်မ့ၢ်ဒၣ်ကစၢ်ယွၤအတၢ်ကတဲာ်ကတီၤ လီၤဆီဒၣ်တၢ်လၢ ပဖိမုၣ်ဖိခွါခံဂၤအံၤအဂီၢ်လီၤ. အဃိဒီး လၢလံာ်အုၣ်သးတဘ့ၣ်အပူၤန့ၣ် ဖဲန့ၣ်ပကထံၣ်ဘၣ်လၢအိၣ်ဒီးပှၤအုၣ်သးအါဂၤ လၢဆဲးလီၤမံ ဒီးဒ်သိးအဝဲသ့ၣ်တဖၣ် ကကဲထီၣ် တၢ်ဘျုးတၢ်ဆိၣ်ဂ့ၤ ဒီးကအိၣ်မူမၤထွဲဝဲဒၣ် ဒ်ပှၤအၢၣ်လီၤအီလီၤသးဒီး လၢယွၤဒီးခရံာ်လၢတၢ်အိၣ်ဖှိၣ်အမဲာ်ညါ ပှၤကမျၢၢ်အမဲာ်ညါ, အဃိဒီးကမူထွဲမၤထွဲဝဲ, ဒီးကပာ်လုၢ်ပာ်ပှ့ၤဝဲ, ဒီးလီၤဆီဒၣ်တၢ် သုကပာ်သူၣ်ပာ်သးနီၤ, တနံၤညါအံၤ သုဖျီသုသးအမုၢ်နံၤ, မ့ၢ်သ့မ့ၢ်ဘၣ်န့ၣ် သုမ့ၢ်သုဖျီသုသးအမုၢ်နံၤအဆၢကတီၢ်မ့ၢ်တုၤဒီး သုကမၤက့ၤတၢ်စံးဘျုးစံးဖှိၣ်နီၤ, ဖဲသုအိၣ်တပူၤလၢ်လၢ် ယဒိးတ့ဒိးဖျီအသးပှဲၤထီၣ်တနံၤလံ, ယကမၤတၢ်စံးဘျုးစံးဖှိၣ်, အဃိဒီး သုကပာ်သူၣ်ပာ်သး, သုမ့ၢ်မၤဒ်န့ၣ်ဒီးအဝဲန့ၣ် သုကမ့ၢ်ဟံၣ်ဖိဃီဖိလၢ အအိၣ်ဒီးတၢ်သ့ၣ်ညါဆၢက့ၤ ကစၢ်ယွၤအဘျုးအဖှိၣ်, ဒီးသ့ၣ်နီၣ်ထီၣ်က့ၤ ယွၤအတၢ်မၤဂ့ၤလၢအဆှၢတ့ၢ်လံအီၤတနံၣ်ဘၣ်တနံၣ်, အဃိန့ၣ်ဒီးအဝဲန့ၣ်မ့ၢ်စ့ၢ်ကီးတၢ်တခါလၢ သုကပာ်သူၣ်ပာ်သးလီၤ. ဒီးတၢ်ခဲလၢာ်န့ၣ် ဒ်ခရံာ်ဖိဟံၣ်ဖိဃီဖိတဒူၣ်အသိးန့ၣ် သုကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်အဲၣ်တၢ်ကွံအဒိၣ်ကတၢၢ်လီၤ. လၢဟံၣ်ပူၤဃီပူၤန့ၣ် တၢ်အဲၣ်တၢ်ကွံမ့ၢ်အိၣ်မးဒီးတၢ်ခဲလၢာ်ဘၣ်လီၢ်ဘၣ်စးလီၤ. တၢ်အဲၣ်တၢ်ကွံမ့ၢ်တအိၣ်န့ၣ် ဟံၣ်ဖိဃီဖိန့ၣ် အိၣ်ဒီးတၢ်မုာ်တၢ်ပၢၢ်တသ့ဘၣ်. အဃိဒီးသုကမ့ၢ်ပှၤသ့ၣ်တဖၣ်လၢအပာ်ဒိၣ် တၢ်အဲၣ်တၢ်ကွံလၢသုဟံၣ်ပူၤဃီပူၤ ဒ်သိး ကကဲထီၣ်စ့ၢ်ကီးတၢ်အုၣ်သးလၢပှၤဂုၤပှၤဂၤအဂီၢ်တက့ၢ်နီၤ. အဝဲန့ၣ် တဂီၤညါအံၤမ့ၢ်ဒၣ် တၢ်တဆံးတက့ၢ်လၢ ဒုးသ့ၣ်နီၣ်ထီၣ်က့ၤသု လၢသုကအိၣ်မူဒီးမၤထွဲ ဒီးမၤလၤကပီၤက့ၤယွၤ လၢသုတၢ်အိၣ်မူဆူညါ, ဒီးယဟ့ၣ်လၤကပီၤစ့ၢ်ကီး သုလၢလံာ်အုၣ်သးတဘ့ၣ်အံၤ သုကအိၣ်ဒီးတၢ်မူထွဲမၤထွဲ မၤဘၣ်လီၢ်ဘၣ်စးက့ၤ တၢ်အိၣ်မူလၢအတကြၢးတဘၣ်ဒံးဘၣ် သုကမၤဂ့ၤထီၣ်က့ၤဒီး လၢယွၤလၤကပီၤကအိၣ်ဖျါထီၣ်ဝဲန့ၣ် ခဲအံၤန့ၣ် ယကဟ့ၣ်လီၤက့ၤလံာ်အုၣ်သးတဘ့ၣ်အံၤ ဆူတလးမူ ပိာ်မုၣ်ပိာ်ခွါခံဂၤလၢအဒိးတ့ဒိးဖျီသး လၢတနံၤညါအံၤ အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပကလဲၤဆူတၢ်ကူၣ်လီၤကိၣ်လၢအမ့ၢ်ဝဲဒၣ် wedding cake အဆၢကတီၢ်န့ၣ်လီၤ. ဒီးပှၤလၢကတီခိၣ်ရိၣ်မဲ ဒီးကူၣ်လီၤစၢၤ တလးမူပိာ်မုၣ်ပိာ်ခွါဒ်န့ၣ်မ့ၢ်ဝဲဒၣ် ပနီၢ်အဲၣ်သံး ဒီးပဝဲၢ်ခွါစီၤ Victor သ့ၣ်တဖၣ် အဝဲသ့ၣ်ကမၤစၢၤဝဲဒၣ်လၢတၢ်ကူၣ်လီၤကိၣ်န့ၣ်လီၤ. အဃိဒီး ပကွဲမုာ်ဘၣ်ပဝဲၢ်မုၣ်ဝဲၢ်ခွါခံဂၤ ဒီးတလးမူပိာ်မုၣ်ပိာ်ခွါခံဂၤ ကဟဲဒီးကူၣ်လီၤကိၣ်အဂီၤစ့ၢ်ကီးန့ၣ်လီၤ. မ့ၢ်ဝံၤဒီးပကဒဲသကိးပစုလၢတၢ်ဟ့ၣ်ဂံၢ်ဟ့ၣ်ဘါလၢတၢ်သးခုဃုာ်ဒီးအဝဲသ့ၣ်အပူၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပဝဲၢ်မုၣ်ဝဲၢ်ခွါခံဂၤ လၢမၤစၢၤ တလးမူပိာ်မုၣ်ပိာ်ခွါ လၢတၢ်ကူၣ်လီၤကိၣ်တဘျီအံၤစ့ၢ်ကီးန့ၣ်လီၤ. ဒီးအခဲအံၤဒ်န့ၣ် ပကလဲၤဆူတၢ်ဒိသကိးတၢ်ဂီၤအဆၢကတီၢ်န့ၣ်လီၤ. ဒီးပမ့ၢ်ဒိတၢ်ဂီၤခဲကနံၣ်လၢ တၢ်တ့တၢ်ဖျီအတၢ်ရဲၣ်တၢ်ကျဲၤမ့ၢ်ဝံၤန့ၣ် ဘၣ်သ့ၣ်သ့ၣ် ပပာ်ဖှိၣ်လီၤပပှၤအနီၣ်ဂံၢ် တန့ၢ်အါဒ်သိးအံၤလၢၤဘၣ်. အဃိန့ၣ် ဆၢကတီၢ်ခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢတၢ်ဒိတၢ်ဂီၤအဂီၢ်, ဒီးပကွဲမုာ်ဘၣ် တလးမူပိာ်ခွါဒီး တလးမူပိာ်ခွါဒီးဒူၣ်ဖိထၢဖိသ့ၣ်တဖၣ်, တလးမူပိာ်မုၣ်ဒီးဒူၣ်ဖိထၢဖိသ့ၣ်တဖၣ် လၢပကအိၣ်ကတဲာ်ကတီၤဆိပသး ခဲကနံၣ်လၢယမ့ၢ်ကိးထီၣ်ဒီးပကဟဲထီၣ် အဆိကတၢၢ်ဒ်န့ၣ် ပကဒိသကိးဒီး တနံၤညါအံၤ ပသရၣ်ဒိၣ် သရၣ်မုၣ်ဒိၣ်သ့ၣ်တဖၣ် ဒီးသရၣ်သရၣ်မုၣ်လၢအမၤသကိးတၢ် လၢတၢ်တ့တၢ်ဖျီအဆၢကတီၢ်အံၤ မ့ၢ်ဝံၤမး ပကလဲၤလၢ တလးမူပိာ်မုၣ်ဒီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်တဘ့ၣ် ဒီးတလးမူးပိာ်ခွါဒီးဒူၣ်ဖိထၢဖိသ့ၣ်တဖၣ်တဘ့ၣ်, ဒီးဒူၣ်ဖိထၢဖိခံဒူၣ်ပာ်ဖှိၣ်ခဲလၢာ်တဘ့ၣ်, ပကဒိခဲလၢာ်ခဲဆ့လွံၢ်ဘ့ၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤပကဒိဆိလၢ တလးမူးပိာ်မုၣ်ပိာ်ခွါဒီးတံၤသကိးသ့ၣ်တဖၣ်, ဒီးသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး လၢမုၢ်တဂီၤအံၤမၤသကိးတၢ်မ့ၢ်ဂ့ၤ, လၢဟဲတုၤမ့ၢ်ဂ့ၤ ကိးဂၤဒဲး, ပကွဲမုာ်ဘၣ် လၢပကဟဲထီၣ်လၢတၢ်မဲာ်ညါအံၤတစိၢ်ဖိ လၢတၢ်ဒိတၢ်ဂီၤအဂီၢ်စ့ၢ်ကီးန့ၣ်တက့ၢ်. တလးမူးပိာ်မုၣ်ဒီးဒူၣ်ဖိထၢဖိသ့ၣ်တဖၣ် ဒိတဘ့ၣ်နီၤ, ဝံသးစူၤ ပကဟဲထီၣ်ချ့ချ့ဖိတစဲးနီၤ. တလးမူးပိာ်မုၣ် ဒူၣ်ဖိထၢဖိသ့ၣ်တဖၣ် တလးမူးပိာ်မုၣ် ဒူၣ်ဖိထၢဖိသ့ၣ်တဖၣ် ကဟဲထီၣ်, ဟဲထီၣ်ခဲလၢာ်လီၤ. တလးမူးပိာ်မုၣ် ဒူၣ်ဖိထၢဖိ ပကကိးထီၣ်ဆိတလးမူးပိာ်ခွါနီၤ, ပကပေါင်းဒိ ဒူၣ်ဖိထၢဖိခံဒူၣ်ဝံၤမး, တလးမူးပိာ်မုၣ်က့ၤစံၣ်လီၤက့ၤနီၤ, ဝံသးစူၤ. အပိာ်ခွါ, အပိာ်ခွါ, တလးမူးပိာ်ခွါဒီး ဒူၣ်ဖိထၢဖိသ့ၣ်တဖၣ် ဟဲထီၣ်မး, ကဲဟဲထီၣ်, ဟဲထီၣ်. တလးမူးပိာ်ခွါ ဘူးတံၢ် ဒူၣ်ဖိထၢဖိသ့ၣ်တဖၣ်, ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်. တၢ်ဘျုးဒိၣ်မးလီၤ. စံးဘျုးဘၣ် ဒူၣ်ဖိထၢဖိခံခီယာ်ဘး လၢပာ်ဖှိၣ်ဒီးမၤသကိးတၢ်လၢတၢ်ဒိတၢ်ဂီၤတၢ်ရဲၣ်တၢ်ကျဲၤအံၤအဃိန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ကတိၤစံးဘျုး ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဒီးလၢတၢ်ကတိၤစံးဘျုးဒီးတၢ်ဘိးဘၣ်သ့ၣ်ညါအဂီၢ်န့ၣ်ဒီး ပှၤလၢကကတိၤစံးဘျုးတၢ်မ့ၢ်ဝဲဒၣ် ပသရၣ်ၡမူၤအ့လးန့ၣ်လီၤ. ပကွဲမုာ်ဘၣ်ပသရၣ် လၢတၢ်ကတိၤစံးဘျုးအဂီၢ်စ့ၢ်ကီးန့ၣ်တက့ၢ်. တၢ်ဘျုးအါကံလီၤမး, စံးဘျုးဘၣ်ကစၢ်ယွၤလၢ အမၤတၢ်လၢ တၢ်ဆၢကတီၢ်လၢအဘၣ် တချုးယဟဲဒံးဘၣ်န့ၣ် ပဖိဒိၣ်မုၣ်တဲဝဲဒၣ် ဖါတံၢ်ဧၢဒီး ဟဲဟဲဟဲတဘျီဒီး ဟဲစံးဘျုးစံးဖှိၣ်, ဒီးအဝဲဆီဝဲဒၣ် တဲတဘၣ်တဲဖုၣ်ဖုၣ်လီၤဒီး ခဲက ပှၤဖၢကသးဝံၤဒီး ယစ့စါမး, တၢ်ဘျုးလီၤ. ဒီးတဲဝဲဒၣ်တၢ်လၢဆီထံသီန့ၣ် ဆီထံသီတၢ်အိၣ်ဖှိၣ်န့ၣ် မ့ၢ်ကတိၤတၢ်န့ၣ် သူဝဲကီၢ်လၤဝါအကျိာ်ဒီး တဂီၤညါ ယတနၢ်ဟူပှၤသူကီၢ်လၤဝါအကျိာ်ဒီတဂၤဘၣ်. ယတနၢ်ဟူပှၤသူကီၢ်လၤဝါအကျိာ်ဒီတဂၤဘၣ်ဒီး ယတသူဘၣ်. တခါန့ၣ် ယကတဲသု, ပကွၢ်လၢတၢ်မဲာ်ညါန့ၣ် တဲဝဲဒၣ် Western ceremony, အဝဲန့ၣ်လၢပှဲၤလံမး, ဒီးအဆိကတၢၢ်န့ၣ် ပစံးဘျုးကစၢ်ယွၤလၢ အမၤတၢ်လၢ တၢ်အိၣ်ဖှိၣ် ယမ့ၢ်ဂံၢ်နီၣ်ဒွးနီၣ်လၢတၢ်ဖျီမူတဘျီညါန့ၣ် တၢ်အိၣ်ဖှိၣ်အစှၤကတၢၢ်န့ၣ် ကအိၣ်ဝဲဒၣ် 60 ဒီး 70 ညါ, ယပာ်သူၣ်ပာ်သးမး, ယဟဲယကွၢ် ပဖိဒိၣ်မုၣ်တဲဝဲဒၣ် အဒိၣ်ကတၢၢ်ဒီး သးစံးဘျုးဘၣ် ဆီထံသီတၢ်အိၣ်ဖှိၣ်လၢ အဟံးန့ၢ် program တဘျီညါအံၤလၢ ပဝဲတၢ်အိၣ်ဖှိၣ်ခဲလၢာ်, ဘၣ်မနုၤလဲၣ်န့ၣ် ယကွၢ်က့ၤလၢ page အီၤန့ၣ် တဲဝဲဒၣ် ဆီထံသီ ဒီးဖးဒိၣ်အီၤန့ၣ်ဝ့ၢ်, ပဲာ်တီၣ်ဒ့အီၤန့ၣ်ခိ, မျိုးနွယ်လူတန်းစား န့ၣ် တောနွယ်လူတန်းစား ကွၢ်လံ, ဒီးယဟဲခဲအံၤန့ၣ် ယမၤန့ၢ်တၢ်မၤလိအါကံလီၤ. ယစံးဘျုးစံးဖှိၣ်ဘၣ်တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်သရၣ်, သရၣ်ဒိၣ်, ပှၤမၤ program ခဲလၢာ်ခဲဆ့န့ၣ် ပမ့ၢ်တဲလၢဖးပူၤအကျိာ်န့ၣ် ကနၣ်လီၤ. ဒီးဆီထံသီန့ၣ် ယကဟဲကတဲဂၤန့ၣ် ဆီထံသီတၢ်အိၣ်ဖှိၣ်ဖိတဂၤတဲဝဲဒၣ်, ဟါ, ဆီထံသီန့ၣ် US လဲၤလၢ်ဒီး UN လဲၤလၢ်ဒီး ပြီးတော့ လဲၤ New Zealand လၢ်ဒီး Australia လၢ်ဒီး သူၣ်အသူၣ်ဘဲလူၤလၢ်ဒီး တမဆိုင်ဘူးဒီး ဘၣ်ဆၣ်န့ၣ် တဂီၤညါယကတဲသု, ဘၣ်သ့ၣ်သ့ၣ် ပဝဲပဟဲန့ၣ်အိၣ်ဝဲဒၣ် ရှါရံဘိၣ် ပျ့ၤကၤ ဆီထံသီ တီအူ ဒီး ပၢ်အဲၣ် ပဲာ်တီၣ်ဒ့ ဒီးဖးဒိၣ်, ပမ့ၢ်ပာ်ခဲလၢာ်န့ၣ် လၢပှဲၤလံ. ယတၢ်လီၤဆီတနံၤညါအံၤန့ၣ် တၢ်မၤသးလီၤလီၤဆီဆီမး, တဲပှၤမၤ Christmas ဒီး အဃိန့ၣ် မ့ၢ်နာ်က့ၤပသရၣ်တဲဝဲဒၣ်ဒ်လဲၣ်ဒ်လဲၣ်န့ၣ် ပကဆၢဝါလိာ်ပသးလၢ Merry Christmas နီၤ, Merry Christmas ကိးဂၤဒဲးလီၤမး. ဆီထံသီအတၢ်အိၣ်ဖှိၣ်န့ၣ် မၤစၢၤဝဲပှၤဒ်လဲၣ်န့ၣ် တဲဝဲဒၣ် understanding, understand and understood, မၤန့ၢ်ဝဲပဝဲဖးဒိၣ်အဂီၢ်ဒီး ပဲာ်တီၣ်ဒ့အဂီၢ်န့ၣ် လၢတၢ်နၢ်ပၢၢ်လၢလၢပှဲၤအဃိန့ၣ် ပစံးဘျုးဘၣ်အဒိၣ်ကတၢၢ်, ပစံးဘျုးဘၣ်ဆီထံသီအတၢ်အိၣ်ဖှိၣ် အမဲာ်ညါန့ၣ် တဲဝဲဒၣ်တုၤလၢတၢ်ဘူၣ်အီၣ်ဘူၣ်အီဒၣ်လဲာ်န့ၣ် တဲဝဲဒၣ် အဝဲသ့ၣ်ဟံးန့ၢ်ဝဲမူဒါလၢမၤဝဲလၢလၢပှဲၤပှဲၤလီၤ. ဒီးတၢ်ဘျုးလီၤ. ဒီးခံမံၤတမံၤ ပစံးဘျုးဘၣ်စ့ၢ်ကီးဖးဒိၣ်, ယဲယတနၢ်ဟူဘူး, ယတလဲၤဘူးနီတဘျီဘၣ်, ဘၣ်ဆၣ်ယနၢ်ဟူတဲဖးဒိၣ်ဖးဒိၣ်, အဒိၣ်ထဲလဲၣ်လၢယတဲတဘၣ်ဘၣ်, ယစံးဘျုးစံးဖှိၣ်ဘၣ် ဖးဒိၣ်တၢ်အိၣ်ဖှိၣ် လၢဟဲမၤသကိးတၢ်လၢ ဆီထံ, တဘျီဃီလၢပဲာ်တီၣ်ဒ့, တဘျီဃီလၢဆါစံဖိ, ယဟဲအီၤယထံၣ်ဘၣ်အါတက့ၢ်မ့ၢ်ဒၣ်ပှၤဆါစံဖိ, အဃိန့ၣ်တၢ်ဘျုးလီၤနီၤ. ဒီးပစံးဘျုးဘၣ်စ့ၢ်ကီးပပဲာ်တီၣ်ဒ့မ့ၢ်လၢတၢ်တသ့တဘၣ်အဖီခိၣ် အဃိန့ၣ်ဒီး ယန့ၢ်ဘၣ်ဖဲစးတဘျီ ယဆိကမိၣ်ဆိကမိၣ်ဘၣ်ဆၣ်ကိးညါလံ ယမါတဲယၤဒီး သုဆီထံဒီး ဖးဒိၣ်အီၤသုနၢ်ဟူတနၢ်ဟူဧါ, မ့မ့ၢ်ပဝဲ ဆါစံဖိပဲာ်တီၣ်ဒ့ စံးဘျုးကိးတီကၢပျ့ၤကါပနၢ်ဟူ, တၢ်ဆၢကတီၢ်ပူၤ တၢ်စဝ့စဝါဒီး အဝဲပှၤကညီအပၢ်လံမ့ၢ်, တၢ်စဝ့စဝါဆိုတာ ဖဲတၢ်ရှဲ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 အဆၢကတီၢ်န့ၣ် ကစၢ်ယွၤမၤတၢ်လၢပှၤဒီး ပနၢ်ဟူနီၤ, ပဟဲဒီးပပျ့ၤတၢ်ကစီၣ်လီၤ. ဒီးပနၢ်ဟူပှၤဒီပုၢ်ဝဲၢ်လၢဖးဒိၣ်လၢဟဲဒီးဘၣ်တၢ်မၤတံာ်တာ်အီၤ, သနာ်က့န့ၣ် လၢတၢ်စဝ့စဝါပူၤ ရှဲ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 အဖီခိၣ်န့ၣ် ကစၢ်ယွၤမၤတၢ်ဆၢကတီၢ်ဂ့ၤကတၢၢ်ဒီး မုၢ်တနံၤညါအံၤ ပဖျီဘၣ် ပလံၤမုၢ်လံၤခွါခံဂၤဂ့ၤဂ့ၤဘၣ်အဃိန့ၣ် အဝဲန့ၣ် မ့ၢ်ကစၢ်ယွၤအဘျုးအဖှိၣ်လီၤ. ဒီးပစံးဘျုးဘၣ်ပသရၣ်ဒိၣ်သ့ၣ်တဖၣ် လၢအမၤတၢ်အဂ့ၤကတၢၢ်လၢကစၢ်ယွၤအခၢၣ်စးလၢအဖျီပှၤ, ဒီးဒုးနၢ်ဟူဘၣ်တၢ်သိၣ်တၢ်သီဂ့ၤဘၣ်အဃိ တၢ်ဘျုးအီၤလီၤမ့ၢ်နီၤ. ဒီးပစံးဘျုးဘၣ် ကယဲၢ်မ့ၢ်ပှၤတမှံၤလၢခဲလၢာ်ခဲဆ့မ့ၢ်, မ်ကစၢ်ကဆိၣ်ဂ့ၤသု ကပၢကဆှၢသု ကဟ့ၣ်သုတၢ်ဆိၣ်ဂ့ၤဆိၣ်ဝါလၢအဂ့ၤ, လၢခံကတၢၢ်န့ၣ် တဲဝဲဒၣ် ဖါတံၢ်ဧၢဒီး တဘၣ်တဲလၢကီၢ်လိၤအကျိာ် ယကတဲဘၣ်သု Unicode မ့ၢ်, ကီၢ်လိၤအကျိာ်န့ၣ်တကီဘၣ် ညီညီလီၤ. တဲဝဲပှၤ tourist တဂၤန့ၣ် ဟဲတုၤလၢဝ့ၢ်တကူၣ်, ဟဲတုၤလၢဝ့ၢ်တကူၣ်ဒီး တၢ်ကလဲၤဆူရွှ့ၣ်စၣ်ဒီးန့ၣ် လဲၤလၢကျဲတိလိာ်ဝဲပှၤလၢကျဲတဂၤဒီး ထံကီၢ်ဝဲဒ်လဲၣ်, ရွှ့ၣ်စၣ်ဒီးန့ၣ် ပကဘၣ်လဲၤဒ်လဲၣ်, ရွှ့ၣ်တကိၣ်န့ၣ် ပကဘၣ်လဲၤဒ်လဲၣ် ဆိုတော့ အဝဲကဘၣ်တဲဝဲကီၢ်လိၤအကျိာ်, တဲဝဲတဘၣ်ဘၣ်အဃိတဲဝဲ left side န့ၣ် no, နၢ်ဟူဧါ, လၢဆူစ့ၣ်တခီန့ၣ် no, တဲလဲၤလိၤလိၤန့ၣ် ဝဲ go ဒီး ဒီးကလီၤတဲအီၤ တၢ်ဘျုးတၢ်ဖှိၣ် တၢ်ဘျုးတၢ်ဖှိၣ် အဃိန့ၣ် တၢ်လၢယအဲၣ်ဒိးတဲန့ၣ် ပဟဲတၢ်န့ၣ် ပဟဲ လၢတၢ်လီၢ်အယံၤမ့ၢ်ဂ့ၤ တၢ်လီၢ်အဘူးမ့ၢ်ဂ့ၤန့ၣ် ကစၢ်ယွၤကအိၣ်ဒီးပှၤ, လၢပမ့ၢ်က့ၤလၢဆူစ့ၣ်မ့ၢ်ဂ့ၤ ပမ့ၢ်က့ၤလၢဆူထွဲမ့ၢ်ဂ့ၤ, သုတကဲထီၣ်တၢ်တံာ်တာ်လၢပဟဲလၢဘူးတဘျီညါ ဒီတဘျီညါအဂီၢ်တဂ့ၤ. အဝဲန့ၣ်မ့ၢ်တၢ် ဆိၣ်ဂ့ၤဆိၣ်ဝါလၢကစၢ်ကပၢကဆှၢသုလၢသုဟးထီၣ်သုဟဲတုၤသုက့ၤဆူ အဝဲန့ၣ်တခါ, ဒီးမဟါကယလဲၤ တၢ်လၢယကဘၣ်တဲန့ၣ် ယလဲၤမၤကလၢ birthday မး, တနံၤညါ birthday န့ၣ် လီၤဆီဆီ, birthday အီၤန့ၣ် ပှၤမၤတဘျီဃီယဲၢ်ဂၤ, စးထီၣ်လၢ အလံၤခွါတဂၤ 3 နံၣ်, ဒီးအလံၤမုၣ် 5 နံၣ်, ဒီးလၢအဖိခွါန့ၣ် 38 နံၣ်, ဒီးအဖုန့ၣ် 61 နံၣ် ပှၤလၢတဘျီဃီမၤဝဲ birthday, ဒီးမၤဝဲ Christmas အီၤလီၤ မၤဝဲ birthday အီၤလီၤ. အဃိန့ၣ် ဘၣ်သ့ၣ်သ့ၣ် လီၤလီၤဆီဆီ ယဟဲထံၣ်ဘၣ်တၢ်လီၤဆီမး, ပတဲလၢ wedding ceremony နာ်က့န့ၣ် အဝဲအံၤမ့ၢ်ဒၣ် Christmas wedding, good time မး, God is good for every time. အဃိန့ၣ် ပနၢ်ပၢၢ်လၢကစၢ်ယွၤကျဲၤတၢ်ဆၢကတီၢ်လၢအဂ့ၤ, ဒီးတၢ်ဆၢကတီၢ်လၢအဘၣ် ကိးဆၢကတီၢ်ဒဲးအဃိန့ၣ်လီၤ. ဒီးပမၤ birthday ဝံၤန့ၣ် တဲဝဲဒၣ် တၢ်ဖိဒိၣ်တခွါတဂၤဟဲတဲယၤဒီး ဖါတံၢ်ဖါတံၢ်ဒီး ယကသံကွၢ်နၤဒီး ဒီးအဝဲသံကွၢ်ယၤတဘျီ သံကွၢ်ဒီး တၢ်လၢကိၢ်လီၤတဲဝဲဒၣ် thank you very good န့ၣ် ခီပညီမနုၤလဲၣ်. ဒီးပှၤတဂၤသံကွၢ်ယၤတခါ ယဘၣ်စဉ်းစားမနုၤညါကွၢ် ယဖံးဘၣ်တဘၣ်ဘၣ်. ဒီးအဝဲတစံးနါယၤဘၣ် ဒီးအဝဲတဲဝဲဒၣ် ဟဲကဒီးလၢစပွဲအသီတဖျၢၣ်ဒီး ဖါတံၢ်ယသံကွၢ်နၤ နတဖံးယၤဘၣ်တဲဝဲ, တၢ်လၢကိၢ်လီၤတဲဝဲဒၣ် thank you very good န့ၣ် တၢ်မနုၤလဲၣ်. ယထးပီၣ်မး, ယထးပီၣ်ဒီး ယတဲအီၤ, ခဲအံၤန့ၣ် ပှၤမၤ birthday ဝံၤလံ, birthday ဝံၤလံဒီး ပှၤဒုးအီၣ်ဒုးအီသုတၢ်အီၣ်တၢ်အီဒီး အခီပညီန့ၣ် thank you ဆိုတာ တၢ်ဘျုးတၢ်ဖှိၣ်, thank you very good န့ၣ် တဲအီၤတဲတဲဒီးက့ၤ ယတဲအီၤဒ်န့ၣ်, ဒီးအဝဲသဘောကျတဲအၢဟိဒီးကွၢ်, အဃိန့ၣ် တဂီၤညါအံၤန့ၣ် Welcome to wedding ceremony and everybody, congratulations. ယဆၢဂ့ၤဆၢဝါသု, မ်ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်သုဝဲခဲလၢာ်ခဲဆ့ ကဟ့ၣ်သုတၢ်ဘျုးတၢ်ဖှိၣ်လၢအဒိၣ် full of mercy, တၢ်ဆိၣ်ဂ့ၤဆိၣ်ဝါလၢအလၢအပှဲၤ, အမဲာ်ညါန့ၣ် လၢခံကတၢၢ် မ့ၢ်က thank you very good န့ၣ် ခဲကတၢ်ဖျီဘူအံၤန့ၣ် တၢ်မူကစၢ်ကတဲာ်ကတီၤသးလၢသုကအီၣ်တၢ်, တၢ်အီၣ်တၢ်အီဒီး တၢ်ဆိၣ်ဂ့ၤဆိၣ်ဝါကပိာ်ထီၣ်ခံဘၣ်, အီၣ်အီၤဒီးဆၢဂ့ၤဆၢဝါအီၤဒီးက့ၤခဲလၢာ်တဘၣ်အိၣ်တ့ၢ်တ့ၢ်လီၤ, ခ့ခါတၢ်ဆၢကတီၢ်ဂ့ၤဘၣ် အဃိန့ၣ်တဲ thank you very good ဒီး သုကက့ၤဘၣ်ဒီးဝဲကိးဂၤဒဲးဂ့ၤဘၣ်ဘ့ၣ်တၢ်ဆၢဂ့ၤဆၢဝါသုလီၤဒီး လၢခံကတၢၢ်ယသးအိၣ်ဆၢဂ့ၤဆၢဝါဘၣ် တၢ်လံၤမုၣ်တံၢ်လံၤခွါခံဂၤ, ယသ့ၣ်နီၣ်ထီၣ်လၢယဖိသၣ်အခါန့ၣ် ဘၣ်သ့ၣ်သ့ၣ် ပသရၣ်လၢမ့ၢ်အိၣ်တတဲဃီလၢပှၤလၢန့ၣ် သုကသ့ၣ်နီၣ်, Skeeter David အလံၤသးဝံၣ်, let it be me. ယတဲကလဲာ်ဒီး so never leave me lonely, so နီၤ, so never leave me lonely. တဘၣ်ပာ်တ့ၢ်ယၤထဲတဂၤဧိၤတဂ့ၤဒီး, tell me you love me only. တဲယၤထဲလၢယအဲၣ်နၤထဲတဂၤလီၤဒီး, လီၤလီၤဆီဆီပှၤတလးမူပိာ်ခွါခံဂၤအဂီၢ်န့ၣ်, now and forever, let it be me ဒီး, တဲယၤခဲအံၤဒီးခဲကၢၤဒီးဆူညါ, ထီဘိထီဘိဒီး now and forever, let it be me. May God bless you everybody. Thank you. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ဖုဒိၣ်နီၢ်မးလၢတၢ်ကတိၤစံးဘျုးလၢပှဲၤအဃိန့ၣ်လီၤ. ဒီးအခဲအံၤပကလဲၤလၢတၢ်ထုကဖၣ်ကျၢၤတံၢ်စံးဘျုးလၢပတံၤသရၣ်ဒိၣ်ဆိ, ပတံၤသရၣ်ဒိၣ်ရွှေ အဝဲဒၣ်ကဘၣ်ထုကဖၣ်ကျၢၤတံၢ်စံးဘျုးက့ၤတၢ်န့ၣ်လီၤ. ပဘၣ်ကထုကဖၣ်စံးထီၣ်စံးဘျုးကစၢ်ယွၤနီၤ. အိၣ်လၢမူခိၣ်ပၢ်သးဘိကစၢ်ယွၤဧၢ, တနံၤညါအံၤ မ့ၢ်မုၢ်နံၤဃံလၤလၢနတ့လီၤလၢပဝဲကိးဒံကိးဂၤဒဲးအဂီၢ်အဃိသတး ပစံးဘျုးဘၣ်နၤလီၤ. လီၤဆီဒၣ်တၢ်တဂီၤညါအံၤ ပအိၣ်ဒီးမုၢ်ပှဲၤ ဘၣ်ဃးဒီးတၢ်တ့တၢ်ဖျီအဃိသတးန့ၣ်လီၤ. ဒီးနဆှၢပှၤတကတီၢ်ဘၣ်တကတီၢ် ပတုၤလၢအကတၢၢ်အဃိသတးဒီး ပစံးဘျုးနၤလၢာ်လၢာ်ဆ့ဆ့လီၤ. တနံၤညါအံၤ စီၤခုၣ်ဆၢ အဝဲပာ်တ့ၢ်ဝဲဒၣ်သးစၢ်လီၤ ဒီးခါထီၣ်ဝဲဒၣ်စုသးပှၢ်လီၤ ကဲထီၣ်ဝဲဒၣ်အတံၤစီၤခုၣ်ဆၢလံန့ၣ်လီၤ. တကးဒံးဘၣ် နီၢ်အဲၣ်ဒါဖီစ့ၢ်ကီး အဝဲပာ်တ့ၢ်ဝဲဒၣ်သးစၢ်လီၤ ခါထီၣ်ဝဲစုသးပှၢ်လီၤ ကဲထီၣ်ဝဲဒၣ်အညါ နီၢ်အဲၣ်ဒါဖီအဃိသတးဒီး ပစံးဘျုးနၤလၢာ်လၢာ်ဆ့ဆ့န့ၣ်လီၤ. ပှၤခံဂၤအံၤ တမ့ၢ်ပှၤအိၣ်တပူၤဃီဘၣ်, အိၣ်ဒၣ်တဂၤတကျိၤတဂၤတတီၤလီၤ. ဘၣ်ဆၣ်နပာ်ဖှိၣ်အီၤအဃိသတးဒီး မ့ၢ်တၢ်ဘျုးတၢ်ဖှိၣ်ဖးဒိၣ်လီၤ. မ့ၢ်ဝဲဒၣ်အတံၤစီၤည့တ့ၢ် ဒီးအညါနီၢ်သးဖှံအဖိခွါ စီၤခုၣ်ဆၢ အိၣ်ဝဲဒၣ်လၢဖးဒိၣ်ပျီ တကးဒံးဘၣ် ပှၤလၢအနူၢ်ဃံမ့ၢ်ဝဲဒၣ် နီၢ်အဲၣ်ဒါဖီ, မ့ၢ်ဝဲဒၣ်စီၤအီၣ်ဆ့ဒီးနီၢ် Diamond အဖိမုၣ်, စီၤဝါထူဒီးနီၢ်မုၢ်ဂ့ၤဖီအပုၢ်ဒ့မုၣ်န့ၣ်လီၤ. အဝဲသ့ၣ်ခံဂၤပာ်တ့ၢ်ဝဲဒၣ်သးစၢ်လီၤ, ဒီးခါထီၣ်ဝဲဆူသးပှၢ်လီၤ. မုၢ်ပှဲၤတဘျီအံၤ တၢ်ခဲလၢာ်ဘၣ်လီၢ်ဘၣ်စးအဃိသတးဒီး ပစံးဘျုးဘၣ်နၤလီၤ. ဆိၣ်ဂ့ၤဘၣ်အဝဲသ့ၣ်မိၢ်ပၢ်ခံခီယာ်ဘၣ်န့ၣ်တက့ၢ်. လီၤဆီဒၣ်တၢ်တံၤစီၤည့ ခ့ၣ်ဒီးညါနီၢ်သးဖှံ အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိခဲလၢာ်ကဘၣ်ဆိၣ်ဂ့ၤဝဲဒၣ်, ဒီးကအီၣ်ကုၢ်အီပှဲၤ ကပူၤဒုၣ်ပူၤဒါ ပကွၢ်ထီၣ်တၢ်လၢနၤဒီးပဃ့ကညးတၢ်လၢနၤလီၤ. ဒီးဒ်န့ၣ်အသိးလီၤ စီၤဝါထူဒီးနီၢ်မုၢ်ဂ့ၤဖီ အဝဲသ့ၣ်ဒူၣ်ဖိထၢဖိသ့ၣ်တဖၣ် ဒီပုၢ်ဝဲၢ် ဖိဒိၣ်စၢ်လံၤခဲလၢာ်ခဲဆ့န့ၣ် ကအီၣ်ကုၢ်အီပှဲၤဝဲ, ကပူၤဒုၣ်ပူၤဒါဝဲစ့ၢ်ကီးန့ၣ် ပဃ့ကညးတၢ်လၢနၤလီၤ. မ့မ့ၢ်ဟံၣ်သီ ဃီသီ စီၤခုၣ်ဆၢဒီး နီၢ်အဲၣ်ဒါဖီခံဂၤအံၤ, အဝဲသ့ၣ်ဒ်တၢ်အဲၣ်လီၤအသိး, ကအိၣ်ဒီးတၢ်သူၣ်တီသးတီပတုၤလၢမုၢ်နံၤခံကတၢၢ်, ပကွၢ်ထီၣ်တၢ်လၢနၤလီၤ. ခ့ခါဆၢကတီၢ်ခဲအံၤန့ၣ် အိၣ်ဒီးတၢ်လ့ပစီ, အိၣ်ဒီးတၢ်မၤဟးဂူာ်ဟးဂီၤအကလုာ်ကလုာ်အဃိသတးဒီး, ပအိၣ်ဒီးတၢ်သူၣ်ပိၢ်သးဝးစ့ၢ်ကီးလီၤ. ဘၣ်ဆၣ်လၢနမဲာ်ညါဒီးလၢပှၤကညီအမဲာ်ညါ အဝဲသ့ၣ်တဖၣ်အိၣ်ဒီးတၢ်အၢၣ်လီၤလၢလၢပှဲၤပှဲၤတကးဒံးဘၣ်, သရၣ်ဒိၣ်သမါထီသ့ၣ်တဖၣ် အဝဲသ့ၣ်ပာ်ဖှိၣ်အီၤ ဆၢဂ့ၤဆၢဝါအီၤ လၢတၢ်န့ၣ်အဃိသတးဒီးတၢ်ခဲလၢာ်န့ၣ် မ့ၢ်တၢ်လၤကပီၤလၢနဂီၢ်စ့ၢ်ကီးလီၤ. အဝဲသ့ၣ်ဒီမါဝၤခံဂၤ စးထီၣ်လၢမုၢ်တနံၤအံၤ ကအိၣ်ဒီးတၢ်ဖံးတၢ်မၤတဂၤစုာ်စုာ်တဂၤစုာ်စုာ်လၢအဘၣ်ဘျုးဘၣ်ဖှိၣ်, ကအိၣ်ဒီးယီၢ်ဒ့တၢ်သၣ်သ့ၣ်တဖၣ်လၢအနုာ်လိၤနၢ်လိၤ, ကအိၣ်ဒီးဟံၣ်ဃီလၢအဃံအလၤသ့ၣ်တဖၣ် တကးဒံးဘၣ်ကအိၣ်ဃုာ်ဒီး ဒီပုၢ်ဝဲၢ်သ့ၣ်တဖၣ်, ဟံၣ်ဖိဃီဖိသ့ၣ်တဖၣ် လၢလၢပှဲၤပှဲၤ ကကဲထီၣ်ဝဲဒၣ်တၢ်လၤကပီၤလၢနဂီၢ်, ကကဲထီၣ်ဝဲတၢ်သူၣ်ဖှံသးခုလၢအဝဲသ့ၣ်အဂီၢ်စ့ၢ်ကီးန့ၣ် ပကွၢ်ထီၣ်တၢ်လၢနၤလီၤ. စံးဘျုးနၤလၢလၢာ်ဆ့ဆ့လီၤ. မုၢ်ပှဲၤတဘျီအံၤန့ၣ် မ့ၢ်ဝဲဒၣ် မုၢ်ပှဲၤလၢအဃံအလၤတကးဒံးဘၣ် အိၣ်ဒီးတၢ်သူၣ်ခုသးခုစ့ၢ်ကီးလီၤ. တနံၤညါအံၤ ပှၤလၢအဟဲဒီး မၤသကိးတၢ် သရၣ်သမါသ့ၣ်တဖၣ်တကးဒံးဘၣ်, ပှၤလၢအဟဲထီၣ်ဆှၢအဝဲသ့ၣ်တဖၣ်, ပှၤဖှံဖီသ့ၣ်တဖၣ်, ပှၤစီၣ်ဖီသ့ၣ်တဖၣ်, ဒီးအယၣ်သ့ၣ်တဖၣ်, ပှၤလၢအထီၣ်ဆှၢအီၤသ့ၣ်တဖၣ်ခဲလၢာ် ကဘၣ်ဘျုးဘၣ်ဖှိၣ်, ကမ့ၢ်တၢ်ဆိၣ်ဂ့ၤတမံၤဃီ, ပကွၢ်ထီၣ်တၢ်လၢနၤလီၤ. လီၤဆီဒၣ်တၢ် ပှၤလၢအဒ့သနာ် ပဖံဖံမ့ၢ်ဂ့ၤ, ပှၤလၢအပၢလီၢ်ဆ့ၣ်နီၤ ပသရၣ်မ့ၢ်ဂ့ၤ, အဝဲသ့ၣ်ခဲလၢာ် ကမ့ၢ်ဝဲဒၣ်တၢ်ဆိၣ်ဂ့ၤတမံၤဃီ, ကပူၤဒုၣ်ပူၤဒါ ကအီၣ်ကုၢ်အီပှဲၤ, ကအိၣ်ဒီးတၢ်သူၣ်ခုသးခု ပကွၢ်ထီၣ်တၢ်လၢနၤစ့ၢ်ကီးလီၤ. တနံၤညါအံၤ ပှၤလၢအဟဲလၢကီၢ်လီၢ်အယံၤမ့ၢ်ဂ့ၤ, ပှၤလၢအဟဲလၢလီၢ်အဘူးမ့ၢ်ဂ့ၤ, ခဲလၢာ်အိၣ်ဒီးတၢ်သူၣ်ဖှံသးညီ, တၢ်သူၣ်ခုသးခုလီၤ. တနံၤညါအံၤ တုၤလၢတၢ်ဖျီဆၢကတီၢ်မ့ၢ်ဝံၤဒီး အဝဲသ့ၣ်ကက့ၤဆူအလီၢ်အကျဲတဂၤစုာ်စုာ်တဂၤစုာ်စုာ်, ကအိၣ်ဒီးတၢ်ပူၤဒုၣ်ပူၤဒါ, ကက့ၤဘၣ်ဝဲ တုၤလၢဟံၣ်ဃီမုာ်မုာ်ခုၣ်ခုၣ် ပကွၢ်ထီၣ်တၢ်လၢနၤဒီး တၢ်လၢတၢ်ရဲၣ်တၢ်ကျဲၤတခါအံၤန့ၣ် ကမ့ၢ်ဝဲဒၣ် တၢ်ရဲၣ်တၢ်ကျဲၤလၢ အအိၣ်တ့ၢ်လၢတၢ်စံၣ်စိၤတဲစိၤ, ပက့ၤတုၤလၢပဟံၣ်ပဃီ ပကက့ၤတဲဒီး ပကအိၣ်ဒီးတၢ်သူၣ်ဖှံသးညီ ပကွၢ်ထီၣ်တၢ်လၢနၤလီၤ. လီၤဆီဒၣ်တၢ် ဒီးဘါထုကဖၣ်တၢ်ဘၣ်ဃးဒီး ဃ့ကညးတၢ်ဘၣ်ဃးဒီး နီၢ်ဒီမါဝၤခံဂၤအံၤ, ခဲအံၤဒုးအိၣ်တပူၤဃီလီၤ. ဘၣ်ဆၣ်မ့ၢ်လၢတၢ်ဖံးတၢ်မၤတလီၤပလိာ်ဘၣ်, တၢ်အိၣ်တၢ်ဆိးတလီၤပလိာ်ဘၣ်အဃိသတးဒီး အဝဲသ့ၣ်တစိာ်ဖိဒီးကဘၣ်အိၣ်လီၤဖးလီၤအသးဒ်လီၤ. လၢတၢ်န့ၣ်အဃိသတးဒီး ဖဲအဝဲသ့ၣ်အိၣ်လီၤဖးမ့ၢ်ဂ့ၤ, အိၣ်တပူၤဃီမ့ၢ်ဂ့ၤ, နကသူၣ်ဒၢဝးတရံးအဝဲသ့ၣ်, နကဆိၣ်ဂ့ၤဆိၣ်ဝါအီၤ, ကအီၣ်ကုၢ်အီပှဲၤဝဲလၢလၢပှဲၤပှဲၤ, ဒီးတကးဒံးဘၣ် ကအိၣ်ဒီးတၢ်သူၣ်တီသးတီပတုၤတၢ်လၢတၢ်ပှဲၤတစုန့ၣ် ပကွၢ်ထီၣ်တၢ်လၢနၤလီၤ. အိၣ်လၢမူခိၣ်ပၢ်သးဘိကစၢ်ယွၤဧၢ, ပစံးဘျုးနၤလၢာ်လၢာ်ဆ့ဆ့, ပအိၣ်ဒီးတၢ်သူၣ်ခုသးခု, ဒီးတကးဒံးဘၣ် ပမၤလၤကပီၤဘၣ်နၤအဃိသတးဒီး ပသးခုဒီးစံးဘျုးဘၣ်နၤလီၤ. တနံၤညါအံၤ မ့ၢ်ဝဲမုၢ်နံၤသးဖှံလီၤ. မ့ၢ်ဝဲဒၣ်မုၢ်နံၤလၢအလီၤဆီလၢပှၤခံဂၤအံၤအဂီၢ်စ့ၢ်ကီး တကးဒံးဘၣ်လၢပဝဲပဂီၢ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိသတးဒီး အိၣ်လၢမူခိၣ်ပၢ်သးဘိကစၢ်ယွၤဧၢ, ခဲကနံၣ်အံၤ ဆိၣ်ဂ့ၤဘၣ်အဝဲသ့ၣ်အဟံၣ်အဃီ, ဆိၣ်ဂ့ၤဘၣ်ပှၤလၢအဟဲ, ဆိၣ်ဂ့ၤဘၣ်ပှၤလၢအအိၣ်လၢသရိာ်ပူၤ, တကးဒံးဘၣ်ပှၤလၢအဘၣ်ထွဲဒီးအီၤကိးဒံကိးဂၤ ခဲလၢာ်ခဲဆ့, လၢလၢလီၤလီၤဆီဆီ ခဲအံၤဒီးဆူညါစိၤစိၤဃၣ်ဃၣ်တုၤလၢတၢ်လၢတၢ်ပှဲၤတစုန့ၣ် ပကွၢ်ထီၣ်တၢ်လၢနၤဒီး ပစံးဘျုးနၤလၢလၢာ်ဆ့ဆ့ လၢနဖိခွါယ့ၣ်ၡူးခရံာ်မံၤအဃိလီၤ. လၢမူခိၣ်ပၢ်သးဘိကစၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပတံၤသရၣ်ဒိၣ်စိဒိၣ်နီၢ်မးလီၤ. ဒီးပသ့ၣ်ညါဘၣ်လၢဒူၣ်ဖိထၢဖိသ့ၣ်တဖၣ်န့ၣ် အိၣ်ဒီးတၢ်သူၣ်အိၣ်သးအိၣ် လၢတၢ်အဲၣ်ဘၣ်ပှၤ အိၣ်ဒီးနီၢ်ခိတၢ်ကတဲာ်ကတီၤသ့ၣ်တဖၣ်အဃိန့ၣ် လၢတၢ်ကတဲာ်ကတီၤန့ၣ် ပဃ့ကညးဘၣ်လၢပဝဲၢ်သရၣ်ဒိၣ်န့ၢ်သဘျ့ ဘါထုကဖၣ်စံးဘျုးဆိကစၢ်ယွၤလၢတၢ်ကတဲာ်ကတီၤအဂီၢ်န့ၣ်တက့ၢ်. ဃ့ဘါထုကဖၣ်စံးဘျုးယွၤ, ပၢ်သးဘိစီဆှံယွၤဧၢ, ပစံးဘျုးဘၣ်နၤဒိၣ်နီၢ်မးန့ၣ်လီၤ. ဒ်ပဃ့တ့ၢ်နၤအသိးဒီး နအိၣ်ဒီးပှၤလၢတၢ်ရဲၣ်တၢ်ကျဲၤတဘျီညါအံၤတၢ်ခဲလၢာ်ခဲဆ့, ခီဖျိလၢနတၢ်ဘျုးတၢ်ဖှိၣ် ဒီးနအိၣ်ဒီးပှၤအဃိသတးဒီး ဃံဝဲလၤဝဲ, ဂ့ၤဝဲဒၣ်လၢယွၤဒီးပှၤကညီမဲာ်ညါအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဒီးတၢ်ရဲၣ်တၢ်ကျဲၤတဘျီညါအံၤဝံၤဒီး ဒူၣ်ဖိထၢဖိသ့ၣ်တဖၣ် တပျဲက့ၤကလီပှၤဘၣ်. အိၣ်စ့ၢ်ကီးဒီးတၢ်ကတဲာ်ကတီၤစ့ၢ်ကီးလၢနီၢ်ခိနီၢ်ခီ လၢပကဟံးန့ၢ်အီၤ ဒီးဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီးဆိၣ်ဂ့ၤမၤစၢၤဘၣ်အဝဲသ့ၣ်တဖၣ်လၢတၢ်သူၣ်အိၣ်သးအိၣ်တၢ်ကတဲာ်ကတီၤ, ကစၢ်ကဆိၣ်ဂ့ၤဆိၣ်ဝါလၢ်ဘၣ်က့ၤ လီၤဆီဒၣ်တၢ် မုၢ်တဂီၤညါအံၤ ကစၢ်အဖိမုၣ်ဖိခွါခံဂၤလၢသူၣ်ထီၣ်ခရံာ်ဖိဟံၣ်ဖိဃီဖိ, ကစၢ်ကဆိၣ်ဂ့ၤဆိၣ်ဝါလၢ်ဘၣ်က့ၤအဝဲသ့ၣ်တဖၣ် ဟံၣ်ဖိဃီဖိ တၢ်လဲၤခါဆူညါ ဒီးတၢ်အီၣ်လၢဘၣ်တၢ်ကတဲာ်ကတီၤသးခဲလၢာ်ခဲဆ့သ့ၣ်တဖၣ်စ့ၢ်ကီးန့ၣ်, ပဝဲလၢပဟံးန့ၢ်အီၤတဂၤလၢ်လၢ်သ့ၣ်တဖၣ်စ့ၢ်ကီးန့ၣ်, ကကဲထီၣ်သွံၣ်ထံဖံးညၣ်တၢ်အိၣ်ဆူၣ်အိၣ်ချ့ ဘၣ်ဘျီးဘၣ်ဒါလၢပနီၢ်ခိအဂီၢ်, ဒီးတကးဒံးဘၣ် ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်ယွၤအဘျုးအါထီၣ်ဒီး မူဒီးမၤလၤကပီၤအါထီၣ်ဘၣ်နၤကသ့အဂီၢ် ဆိၣ်ဂ့ၤဒီးမၤစၢၤလၢ်ဘၣ်ပှၤန့ၣ်တက့ၢ်. လၢခရံာ်မံၤအဃိ စံးဘျုးနၤ ဒီးပဟံးန့ၢ်အီၤသကိးလီၤ. အိၣ်လၢမူခိၣ်ပၢ်သးဘိစီဆှံယွၤဧၢ, အၤမ့ၣ်. တၢ်ဘျုးလီၤ. စံးဘျုးကစၢ်ယွၤဒိၣ်မးလီၤ. ဒီးစံးဘျုးဘၣ်မုၢ်တဂီၤအံၤ ပှၤလၢအမၤသကိးတၢ်ကိးဂၤဒဲး ဒီးအဒိၣ်ကတၢၢ် ပဆၢဂ့ၤဆၢဝါဘၣ် တနံၤညါအံၤ ကမျၢၢ်ကိးဂၤဒဲးလၢဟဲဒီးမၤဃံမၤလၤ ဒီပုၢ်ဒီဝဲၢ် ဒီးတနံၤညါအံၤ တလါပိာ်ပိာ်ခွါသ့ၣ်တဖၣ် ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. အခဲအံၤလၢခံကတၢၢ်န့ၣ်ဒီး ပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးသးဝံၣ်ထါအသီနီၣ်ဂံၢ် 236 လၢမ့ၢ်ဝဲဒၣ် အခိၣ်တီမ့ၢ်ဝဲဒၣ် အပျဲၢ်အဲၣ်လိာ်အသး ပကသးဝံၣ်ထဲနီၣ်ဂံၢ်တၢတဆၢလီၤ. မ့ၢ်ဝံၤဒီး ပတံၤသရၣ်ဒိၣ် Sunday အဝဲဒၣ်ကဆိၣ်ဂ့ၤပျၢ်က့ၤတၢ် ဒီးဃ့ကညးဘၣ်လၢပသရၣ်ဒိၣ်သရၣ်မုၣ်ဒိၣ်ကိးဂၤဒဲး ကမၤသကိးတၢ်လၢတၢ်ယၤထီၣ်ဆူစ့ၢ်ကီးန့ၣ်လီၤ. မ့ၢ်ဝံၤဒီးတလါမုၢ်ပိာ်မုၣ်ပိာ်ခွါဒီးအတံၤသကိးသ့ၣ်တဖၣ် ကက့ၤစံၣ်လီၤ ဒီးပဝဲယွၤအပှၤဂီၢ်မုၢ် ပဝဲကမျၢၢ်ကိးဂၤဒဲး ပကဂဲၤဆၢထၢၣ်ဒီးသဂၢၢ် ဒီးဟ့ၣ်တၢ်ယူးယီၣ်ဆူအဝဲသ့ၣ်အတၢ်ဟဲက့ၤလီၤစ့ၢ်ကီးန့ၣ်တက့ၢ်. တၢ်ဘျုး. မ်ယွၤဆိၣ်ဂ့ၤဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်အမဲာ်လၢသုလိၤဒီးဒုးဘၣ်လၢ်သုလၢအဘျုးအဖှိၣ်န့ၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢသးအတၢ်ဃူတၢ်ဖိးန့ၣ်တက့ၢ်. ခဲကနံၣ်အံၤ, မ်လၢပကစၢ်ယ့ၣ်ၡူးအဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိး, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ တၢ်ဃူတၢ်ဖိး, တၢ်စိတၢ်ကမီၤ, တၢ်ဆိၣ်ဂ့ၤဆိၣ်ဝါ, တၢ်လၢတၢ်ပှဲၤန့ၣ်, မ်ကလီၤဘၣ်လၢဖိခွါစီၤခုၣ်ဆၢ, ဖိမုၣ်နီၢ်အဲၣ်ဒါဖီ, လၢသူၣ်ထီၣ်ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိ အသီတဒူၣ်ခံဂၤအလိၤ, ကလီၤဘၣ်လၢမိၢ်ပၢ်ဒီပုၢ်ဒီဝဲၢ်ခံခီယာ်ဘးအလိၤ, ကလီၤဘၣ်လၢယွၤအပှၤစီဆှံ ယွၤအပှၤဂီၢ်မုၢ်လၢကစၢ်အဲၣ်အီၤ လၢဟဲပာ်ဖှိၣ်ထီၣ်သးကိးဂၤဒဲးအလိၤ, ခဲအံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. ပအိၣ်ဒီးတၢ်ကတဲာ်ကတီၤလၢဘျီၣ်ရိဖှိၣ်, ပကလဲၤဟံးန့ၢ်အီၤဘၣ်ကိးဂၤဒဲး, မ့ၢ်တၢ်ကွံာ်ကညးဒီးဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. တၢ်ဘျုး.